ဘျုးဒိၣ်နီၢ်မးန့ၣ်လီၤ. သးခုဒီးစံးဘျုးဘၣ်ကစၢ်သးဘိယွၤ ဒိၣ်နီၢ်မးလီၤ. ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် တနံၤညါအံၤန့ၣ် မ့ၢ်ဝဲဒၣ်မုၢ်အိၣ်ဘှံးနံၤစီဆှံ လၢပဝဲဖိလံၤသ့ၣ်တဖၣ်အဂီၢ်အသိးန့ၣ် ပဒိးန့ၢ်ဘၣ်ပှဲၤတၢ်ခွဲးတၢ်ယာ်ဂ့ၤကလဲာ် လၢပကအိၣ်ဘၣ်လၢအဂၢၤပူၤ ဒီးပကရ့လိာ်မုာ်လိာ်ဘၣ်ပသးဒီးအီၤအဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. အဆိန့ၣ် ပကနၢ်ဟူဘၣ်တၢ်ဒ့ဆှၢနုာ်လၢပဖိပလံၤ စၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ဖိမုၣ်ဖိခွါ ဆၢထၢၣ်သီဖိသ့ၣ်တဖၣ်ကိးဒံးနီၢ်ဂၤဒဲး လၢမၤလၤကပီၤကစၢ်သးဘိယွၤ လၢတၢ်သ့တၢ်လၢ်လၢအိၣ်ဒီးမ့ၢ်သ့ၣ်တဖၣ်အဃိ ပစံးဘျုးဘၣ်ဝဲမ့ၢ်သ့ၣ်ဒိၣ်နီၢ်မး, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီး ပခိၣ်ပနၢ်သရၣ်သရၣ်မ့ၢ်သ့ၣ်တဖၣ် လၢဟ့ၣ်လီၤအသးလၢမ့ၢ်သ့ၣ်အဂီၢ် ဒီးထူၣ်စုနဲၣ်ကျဲမ့ၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. တုၤပှၤစံးဘၣ်ယၤ, မ်ပလဲၤထီၣ်သကိးဆူယွၤအဟံၣ်တက့ၢ်န့ၣ်, ယသူၣ်ခုယသးခုလီၤ. ယရူၤၡလ့ၣ်ဧၢ, ပခီၣ်ကဆၢထၢၣ်လၢနပဲတြီအပူၤလီၤ. ယရူၤၡလ့ၣ်န့ၣ် တၢ်တ့အီၤဒ်ဝ့ၢ်လၢအတၢ်အိၣ်ဘၣ်ဃးလိာ်အသးအသိးန့ၣ်လီၤ. ပှၤအဒူၣ်, ယွၤအဒူၣ်သ့ၣ်တဖၣ်န့ၣ် လဲၤထီၣ်ဖဲန့ၣ် ဒ်တၢ်မၤလိာ်အံၣ်စရ့လးအသိး, ဒ်သိးအကစံးထီၣ်ပတြၢၤယွၤအမံၤလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. အဘူးကတၢၢ်လီၤ ဃုနံၤဃုသီ, ပလဲၤခီဖျိအီၤပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ် အဘူးကတၢၢ်မနၤကၢၢ်ဒၣ်လဲာ် ပမံဘၣ်မုာ်မုာ်, ဒီးပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်အီၤန့ၣ်လၢကစၢ်သးဘိယွၤအဂံၢ်ဘါ, ပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးလီၤ. ဒီးတကးဒံးဘၣ် ခီဖျိလၢကစၢ်သးဘိယွၤအတၢ်ဆိၣ်ဂ့ၤ ထူးထူးတီၤတီၤအဃိသတးလီၤ. ဆၢကတီၢ်နၣ်ရံၣ်ခဲအံၤဒၣ်လဲာ် ပဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢတၢ်လီၢ်အါပူၤအါတီၤန့ၣ် ပပာ်ဖှိၣ်ထီၣ်ဘၣ်ပသး လၢကစၢ်သးဘိယွၤအခီၣ်ထံးမဲာ်ညါ လၢသးတဖျၢၣ်ဃီ, ဒီးပကရ့လိာ်မုာ်လိာ်ဘၣ်ပသးဒီးနၤလၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မးလီၤ. ဒီးဆိၣ်ဂ့ၤဘၣ်က့ၤကစၢ်အဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံးနီၢ်ဂၤဒဲး, ဟ့ၣ်ဘၣ်ဝဲမ့ၢ်သ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤ လၢဟဲခီဖျိသးလၢကစၢ်သးဘိယွၤအဂီၢ် ဆိၣ်ဂ့ၤသးညီမၤစၢၤဘၣ်. ဒီးဆိၣ်ဂ့ၤဘၣ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးအီၤမ့ၢ်သ့ၣ်ကိးဒံးနီၢ်ဂၤဒဲး, ဒီးပဟဲလၢကစၢ်သးဘိယွၤအခီၣ်ထံးမဲာ်ညါအံၤန့ၣ် ပကအိၣ်ဒီးပတၢ်ဂ့ၢ်အကလုာ်ကလုာ်အမျိုးမျိုးဖီခိၣ်ဒၣ်လဲာ်, တုၤမ့ၢ်ပက့ၤလီၤတစုန့ၣ် ပကပှဲၤက့ၤဒီးတၢ်သူၣ်မံသးမုာ် တၢ်သူၣ်ခုသးခုလၢလၢပှဲၤပှဲၤဖီခိၣ်အီၤ ဆိၣ်ဂ့ၤဘၣ်က့ၤ ပဝဲကစၢ်ဖိမုၣ်ဖိခွါကိးဒံးနီၢ်ဂၤဒဲး, ဒီးကစၢ်သးမုာ်သီဆှံကစၢ်စ့ၢ်ကီး မၤတၢ်လၢပသူၣ်ကံၢ်ပသးလဲပူၤ ကန့ၢ်ဝဲမျးကယၤပှဲၤပှဲၤဖီခိၣ်အီၤ ဆိၣ်ဂ့ၤဘၣ်ပဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒ်မုၢ်တဂီၤအံၤ ကစၢ်အဖိမုၣ်လၢကဟ့ၣ်ခီဟ့ၣ်နီၤပှၤလၢ အတၢ်လဲၤခီဖျိတၢ်အုၣ်သးအပူၤစ့ၢ်ကီး ပၢၤအီၤ ဒုးစံးဒုးကတိၤအီၤ ဟ့ၣ်ဘၣ်အီၤတၢ်သူၣ်ဒူသးဒူ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးတၢ်ထုကဖၣ်သူၣ်ကံၢ်ကညးလီၤ. ကမ့ၢ်ဒၣ်ဝဲတၢ်ဟဲလၢပၢ်အိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒ်ပလီမ့ၣ်အူ ဒီးပစဲးဖီကဟၣ်သ့ၣ်တဖၣ် တၢ်ပီးတၢ်လီလၢပဘၣ်စူးကါအီၤသ့ၣ်တဖၣ် ကိးမံၤကိးမျိုးန့ၣ်, ဒီး line connection သ့ၣ်တဖၣ်စ့ၢ်ကီး ကဂ့ၤဝဲ ဂ့ၤကလဲာ်ဖီခိၣ်အီၤ ပၢ်အူသးဆူလီၤ. ဆိၣ်ဂ့ၤသးညီမၤစၢၤဘၣ်, ဆိၣ်ဂ့ၤဘၣ်ကစၢ်အဖိမုၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအံးထွဲကွၢ်ထွဲန့ၢ်ပှၤ စဲးဖီကဟၣ်မ့ၢ်ဂ့ၤ, ဒီးလၢဒိးန့ၢ်ဘၣ်တၢ်ဂီၤမူသ့ၣ်တဖၣ် ကိးဒံးနီၢ်ဂၤဒဲးန့ၣ်တက့ၢ်. ဒီးပၢ်ဧၢ, ဆၢကတီၢ်နၣ်ရံၣ်ခဲအံၤ ပပာ်ဖှိၣ်ပသးလၢကစၢ်သးဘိယွၤအခီၣ်ထံးမဲာ်ညါ လၢသးတဖျၢၣ်ဃီ ပတၢ်လုၢ်န့ၣ် ကမ့ၢ်ဒၣ်ဝဲတၢ်လုၢ် ဆိးကဲၤနၢမူလၢထီၣ်ဘးဆူကစၢ်သးဘိယွၤအအိၣ်အဂီၢ်, ဝံသးစူၤဆိၣ်ဂ့ၤသးညီမၤစၢၤပှၤ, အိၣ်ဒီးပှၤ ပၢၤပှၤ ဆှၢပှၤ, လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤ ပစံးဘျုးနၤ, ဒီးပဒိးအၢၣ်လီၤက့ၤပနၢ်ပဆၢကတီၢ်လၢနစုပူၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲကိးဒံးနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်န့ၣ် ထါအသီန့ၣ် 371, ထါအသီန့ၣ် 371, တံၤသကိးသးဘိမ့ၢ်ယ့ၣ်ၡူး, အိၣ်ဝဲဒၣ်သၢဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲး လၢသးအိၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ဒီးပဖံဖံ လၢအဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးလီၤ. ဒီးမုၢ်တဂီၤညါအံၤ ပှၤလၢက့ၤခီအံၤနီၤပှၤ လၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ်ပသရၣ်မုၣ် မူအဲၣ်စ့လီၤ. ခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလီၤ. ဂီၤလၢအဂ့ၤကိးဒံးနီၢ်ဂၤဒဲး, တၢ်ဘျုး, တၢ်အဆိကတၢၢ်န့ၣ် စံးဘျုးဘၣ်က့ၤကစၢ်ယွၤအဒိၣ်မး, ဒီးစံးဘျုးဘၣ်စ့ၢ်ကီး ပၢ်သရၣ်ဒိၣ်နီၢ်စၢ်ဒၣ်ဝဲ လၢဖဲမဟါတနံၤ ပထီၣ်ဝဲဒၣ်နီၤ ပမၤလိဝဲဒၣ် church school တၢ်မၤလိဝံၤဒီး သရၣ်မုၣ်သ့ၣ်တဖၣ်အီၣ်သကိးမ့ၢ်ဆၢကတီၢ်န့ၣ်နီၤ အဝဲဟဲလၢယအိၣ်ဒီး အဝဲသံကွၢ်ယၤ နအုၣ်နသးဝံၤလံဧါ, ဒီးယတဲအီၤယတအုၣ်ဘၣ်ယသးဒံးဘၣ်, ဒီးဖဲန့ၣ်န့ၣ်နီၤ အဝဲဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်, အဃိသတးန့ၣ်နီၤ စံးဘျုးဘၣ်စ့ၢ်ကီး ပၢ်သရၣ်ဒိၣ်လၢတဂီၤညါအံၤ အဝဲဟ့ၣ်ယၤတၢ်ခွဲးတၢ်ယာ်လၢ ယကအုၣ်ဘၣ်ယသး လၢယကတဲဖျါထီၣ်ဘၣ်ဝဲဒၣ် ကစၢ်ယွၤအတၢ်မၤဂ့ၤယၤ လၢယတၢ်အိၣ်မူပူၤန့ၣ်လီၤ. ဒီးပဝဲသ့ၣ်တဖၣ်န့ၣ် ပတၢ်အိၣ်မူပူၤန့ၣ် လၢပသးအနံၣ်အလါဒၣ်ဝဲန့ၣ် ပအိၣ်ဒီးတၢ်လဲၤခီဖျိ တဂၤတမံၤ တဂၤတမံၤဆူၣ်ဆူၣ်ဒၣ်ဝဲလီၤ. ဒီးလၢတၢ်လဲၤခီဖျိအကျါန့ၣ် တဘျီဘျီပကလဲၤခီဖျိဘၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်နီၤ, တၢ်လဲၤခီဖျိလၢအခးကအိၣ်ဝဲ, ဒီးတၢ်လဲၤခီဖျိလၢအမုာ်ကအိၣ်ဝဲဒၣ်လီၤ. ဘၣ်ဆၣ်တဂီၤညါအံၤ ယနီၢ်ကစၢ်ဒၣ်ယဲ ယအဲၣ်ဒိးတဲဝဲဒၣ်တၢ်အုၣ်သးတၢ်လဲၤခီဖျိ လၢကစၢ်ယွၤအတၢ်မၤဂ့ၤယၤ, ဒီးကစၢ်ယွၤဆိၣ်ဂ့ၤယၤလၢယတၢ်အိၣ်မူပူၤန့ၣ်လီၤ. ယတတဲဝဲဒၣ်တၢ်အုၣ်သးတၢ်လဲၤခီဖျိလၢအခးဘၣ်န့ၣ် ဘၣ်မနုၤအဃိသတးလဲၣ်န့ၣ် ယမ့ၢ်တဲန့ၣ် ယသ့ၣ်ညါလၢတမ့ၢ်လၢယတၢ်လဲၤခီဖျိ ယတၢ်တဲန့ၣ်ကကတၢၢ်ဝဲဒၣ်ဘၣ်နီၤ. ဖဲမဟါန့ၣ် ယပုၢ်ဒ့မုၣ်တဂၤနီၤ အဝဲတဲယၤလၢ ခဲမုၢ်ဆ့ၣ်က နမ့ၢ်လဲၤတဲ နမ့ၢ်လဲၤအုၣ်နသးဒီး ယကလဲၤစိာ်န့ၢ်နၤအ tissue တဘိဒီး အဝဲတဲယၤဒ်န့ၣ်. ဘၣ်ယတဲအီၤလၢ ယကလဲၤအုၣ်ယသးန့ၣ်နီၤ ယကတဲဒၣ်ဘၣ်ဃးလီၤလၢ ကစၢ်ယွၤအတၢ်မၤဂ့ၤယၤနီၤ, ကစၢ်ယွၤဆှၢခီဖျိယၤလၢယတၢ်အိၣ်မူပူၤန့ၣ်လီၤ. ဒီးယကအုၣ်ယသးတဂီၤညါအံၤန့ၣ်နီၤ ယတၢ်အုၣ်သးန့ၣ်အိၣ်ဝဲဒၣ်သၢပတီၢ်, တၢတပတီၢ်န့ၣ်နီၤ ဖဲလၢယထီၣ်ဝဲဒၣ်တီၢ်ဘျီကၠိနီၤ ဖဲလၢပနီၢ်ဆံးအခါ, ဒီးခံပတီၢ်တပတီၢ်န့ၣ် တုၤဃီၤဝဲဒၣ်လၢတီၢ်ထီကၠိ, ဒီးသၢပတီၢ်တပတီၢ်န့ၣ်နီၤ လၢယမၤလိဝဲဒၣ် ကစၢ်ယွၤကလုၢ်ကထါလံာ်စီဆှံကၠိစ့ၢ်ကီးန့ၣ်လီၤ. ဒီးဖဲလၢယၤန့ၣ် ယထီၣ်တီၢ်ဘျီကၠိန့ၣ်နီၤ ယမ့ၢ်ဝဲဒၣ် ဆီထံသီ တီၢ်ဘျီကၠိဖိတဂၤလီၤ. ယဖျိတ့ၢ်ဒၣ်လၢဆီထံသီလီၤ. ဒီးယစံးဘျုးကစၢ်ယွၤဒိၣ်မး လၢအဝဲဆှၢခီဖျိယတၢ်မူတၢ်လဲၤခီဖျိလီၤ. ဖဲလၢယနီၢ်ဆံးအခါန့ၣ် ယမ့ၢ်ပှၤတဂၤလၢ ယဆိးက့ဆူၣ် ယတၢ်အိၣ်ဆူၣ်အိၣ်ချ့န့ၣ်တဂ့ၤဝဲဒၣ်ဘၣ်. တလါန့ၣ်နီၤ ယအိၣ်တဆူၣ်ဝဲဒၣ် သၢဘျီလွံၢ်ဘျီန့ၣ် အစှၤကတၢၢ်လီၤ. ဒီးယဆိးက့တုၤဒၣ်လဲာ်လၢနီၤ ယကသံလီၤ. ဘၣ်ဆၣ်သနာ်က့နီၤ မ့ၢ်ဒၣ်လၢကစၢ်ယွၤအတၢ်ပာ်မူယၤလီၤ. ဒီးဖဲလၢယထီၣ်ဝဲဒၣ်တီၢ်ဘျီကၠိန့ၣ်နီၤ ဘၣ်တနံၤန့ၣ်နီၤ ယဝဲၢ်ခွါန့ၣ် အဝဲကဟဲဆှၢယၤလၢကၠိ ဒီးဖဲန့ၣ်န့ၣ်နီၤ အဝဲတီၢ်ယၤလၢလ့ၣ်ယီၢ် ဒီးလၢလ့ၣ်ယီၢ်လီၢ်ခံန့ၣ် ယဒီပိာ်အခံလီၤ. ဒီးဖဲန့ၣ်လၢတၢ်တပာ်သးပူၤန့ၣ်နီၤ ယခီၣ်ဒ့န့ၣ်နီၤ လဲၤဝဲနုာ်ဝဲဒၣ်လၢ စက်ဘီး လ့ၣ်ယီၢ် spotter အကဆူးဒီးယခီၣ်ဒ့န့ၣ် ဘၣ်တံၢ်ဝဲဒၣ်ဒီးဖဲန့ၣ်န့ၣ်နီၤ ယခီၣ်ဒ့န့ၣ် ယခီၣ်နၢၤခံန့ၣ်ညၣ်ဝဲဒၣ်နီၤ ဖးလဲၢ်. ဘၣ်န့ၣ်ယဟီၣ်လီၤ ယမၤတၢ်တဘၣ်နီတမံၤဘၣ်. ယဖိသၣ်စီၣ်ယတသ့ၣ်ညါဘၣ် ယဟီၣ်လီၤဒီးဖဲန့ၣ်ဆၢကတီၢ်န့ၣ် ပှၤမၤန့ၢ်ယၤဒ်လဲၣ်လၢယတသ့ၣ်ညါဘၣ် တၢ်ပဖိသၣ်ဒီး ပတတိၢ်နီၣ်ခဲလၢာ်ဘၣ်. ဒီးဖဲန့ၣ်န့ၣ် ယသ့ၣ်ညါဘၣ်လီၤ ပှၤကညီဘိၣ်န့ၢ်က့ၤယၤလၢပၣ်တံဒီးဖဲန့ၣ်န့ၣ် ယဟးတသ့လၢၤဘၣ်. နီၤ ယမ့ၢ်ဟးန့ၣ် ယဘၣ်ဟးသွံၣ်တၢ်ယခံလီၤ ဒီးယမ့ၢ်လဲၤဟးတၢ်လီၢ်ခံမ့ၢ်ဂ့ၤန့ၣ် ယမ့ၢ်ကအီၣ်တၢ်မ့ၢ်ဂ့ၤန့ၣ်နီၤ ယမုၢ်ဂၤဒါနာ်က့ အဝဲဘၣ်ဆီၣ်ထီဆီၣ်လီၤယၤလီၤ. ဘၣ်မနုၤအဃိသတးလၢ ယနီၢ်ဆံးခါန့ၣ်နီၤ ယအိၣ်ဒီးယမုၢ်ဂၤ ခီဖျိလၢနီၤ daddy ယနီၢ်ကစၢ်ဒၣ်ဝဲန့ၣ်နီၤ မ့ၢ်ပှၤတဂၤလၢအဝဲမၤဝဲဒၣ်တၢ်သးခုကစီၣ်တၢ်မၤ အဃိသတးန့ၣ်နီၤ အဝဲတအိၣ်ဘူးဒီးပှၤဘၣ်. ဒီးဖဲန့ၣ်န့ၣ် အမိၢ်စ့ၢ်ကီးတဘျီတခီၣ်န့ၣ် လဲၤအိၣ်ဒီးအီၤ ဒီးဟဲက့ၤကွၢ်ထွဲပှၤတဘျီတခီၣ်လီၤ. ဒီးဖဲန့ၣ်န့ၣ်နီၤ ယနီၢ်ကစၢ်ဒၣ်ယဲန့ၣ် ယအိၣ်ဒီးအညါဒါ ဒီးဖဲန့ၣ်န့ၣ် ယထီၣ်တီၢ်ဘျီကၠိဒီးယဘၣ်ဒိဖဲန့ၣ် ဝံၤဒီးပမ့ၢ်တဲလၢအပူၤန့ၣ်နီၤ ယခီၣ်ဘၣ်ဒိတခါန့ၣ်န့ၣ်နီၤ ဟါမၢ်လီၤ. ဒီးပမ့ၢ်တဲလၢပနီၢ်ဆံးခါန့ၣ်နီၤ ဒ်ဖိသၣ်န့ဆၢၣ်နီၤ ဖိသၣ်သနၢၣ်အသိးန့ၣ် ပဂဲၤလိာ်ကွဲဆူၣ် ဒီးယနီၢ်ကစၢ်ဒၣ်ယဲန့ၣ်နီၤ ယဂဲၤဆူၣ်ဒီး ဘၣ်တဘျီန့ၣ်နီၤ ဖဲလၢယထီၣ်တတီၤခံတီၤဖဲန့ၣ်ဆၢကတီၢ်န့ၣ်နီၤ ယကိးယသကိးဖိသ့ၣ်တဖၣ် ယတဲအီၤ ဟဲသးဝံၣ်ဒၣ်လၢယဟံၣ် ကဟ့ၣ်သုတိၢ် ဖဲန့ၣ် ပဂဲၤလိာ်ကွဲဒ်န့ၣ်စ့ၢ် ဒီးဖဲန့ၣ်န့ၣ်နီၤ အဝဲသ့ၣ်ဟဲဒီးယဲယဖီၣ်ဃုာ်ဒၣ်ဟံၣ်ထူၣ်တထူၣ်န့ၣ် ဒီးလၢတၢ်တပာ်သးအပူၤန့ၣ် ယလီၤတလံာ်ဝဲဒၣ်နီၤ ယလီၤတပျၢ်ဒၣ် ယလီၤတဲာ်လၢလၢၢ်ဖီခိၣ်ဒီး ယစုဒ့န့ၣ်ဘၣ်ဒီး ချံအသးဒီးလၢၢ်ဒီး ယစုဒ့တခီန့ၣ်ကၤဝဲဒၣ် ဒီးယစုဒ့တခီကၤဒီး ယမၤတဘၣ်လၢၤဘၣ် ယဟီၣ်လီၤ. ဒ်ဖိသၣ်န့ၣ်စၢၤ သိယဟီၣ်လီၤဒီး ဖဲန့ၣ်န့ၣ် ပှၤလဲၤဆှၢယၤလၢအဖံတဂၤအအိၣ်ဒီး အဖံတဂၤန့ၣ် စံၣ်ယၤဒီးဖှူန့ၢ်ယၤဒီးတယီဒီး ဘိၣ်န့ၢ်ယၤဒီးဝၤက့ခံခီဒီး ယဘၣ်ဟးလံာ်ဝဲဒၣ်ယစုလီၤ. ဒီးပမ့ၢ်တဲလၢဖဲပစိၤခါဒု ပမ့ၢ်ဘၣ်ဒိဘၣ်ထံးန့ၣ် တလိၣ်လၢပလဲၤလၢတၢ်ဆါဟံၣ်ထဲန့ၣ်ဘၣ်. ဘၣ်ဆၣ်ပမ့ၢ်ကွၢ်က့ၤလၢမုၢ်ဆါတနံၤညါအံၤနီၤ ပှၤမ့ၢ်ဘၣ်ဒိဘၣ်ထံး ပစုကၤမ့ၢ်ဂ့ၤန့ၣ်နီၤ ပဘၣ်လဲၤကွဲးအီၤနီၤ ပဘၣ်ဆါအီၤ. ဘၣ်ဆၣ်ဖဲလၢပစိၤဟါန့ၣ်နီၤ ယအဲၣ်နီၢ်စၢ်ဒၣ်ယဘၣ်ဒိန့ၣ် တလိၣ်လၢယလဲၤကွဲးအီၤဘၣ်, တလိၣ်လၢယဆါအီၤဘၣ်, မ့ၢ်တခီယဘၣ်ဘိၣ်အီၤတံာ်တာ်ဝဲဒၣ်တလါဘျဲၣ်ဘျဲၣ်ခံလါ ဒီးယတၢ်ဘျါက့ၤဝဲလီၤ. ဒီးတယံာ်ဘၣ်ဒီးယစုတခီကၤဝံၤ တယံာ်ဘၣ်ဒီးယစုအဝဲတခီ ဒ်ဖိသၣ်န့ၣ်စၢၤအသိးဒီး ပဂဲၤလိာ်ကွဲဆူ ဒီးယမၤလီၤစဲးယသးပ့လ့လ့ပ့လ့လ့တၢ်ကပၤ, ဒီးဖဲန့ၣ်န့ၣ် ယလီၤတဲာ်ဒီး ဘီယစုတခီန့ၣ် အဝဲတလံာ်ဒီး ဘီယစုခံခီစလၢာ်န့ၣ် ဘၣ်ဒိခံခီစလၢာ်လီၤ. အဝဲတခီန့ၣ်ကၤ ကၤန့ၣ် ဟါမၢ်တယံာ်ဒံးဘၣ်ဒီး အဝဲတခီန့ၣ်တလံာ်, ဘၣ်ဆၣ်သနာ်က့နီၤ ကစၢ်ယွၤဘျုးဖှိၣ်လီၤ. ဒီးဖဲန့ၣ်န့ၣ်နီၤ လၢအပၢ်ကွၢ်တၢ်မၢလီၤအလီၢ်န့ၣ်နီၤ ယကလဲၤဟးအိၣ်သကိးအီၤနီၤ, ယကလဲၤဟးပိာ်အခံဒီး ယလဲၤဟးပိာ်ဝဲဒၣ်အခံလီၤ. ပဘၣ်ဟးလၢပခီၣ်နီၤ, တံာ်တာ်ဝဲဒၣ် 2 နၣ်ရံၣ် 3 နၣ်ရံၣ်ကျဲ, ဒီးပဘၣ်ဟးန့ၣ်နီၤ ပဘၣ်ဟးအိၣ်ဘှံးအိၣ်ဘှံး, ဒီးဖဲန့ၣ်န့ၣ် ပလဲၤလၢကါတကူၣ်နီၤ, ပလဲၤလၢပခီၣ်တကူၣ်ဒီး ပဘၣ်ဟးအိၣ်ဘှံးအိၣ်သါဝဲဒၣ်လၢနီၤ ပယီၤအသဝီလီၤ. ဒီးဖဲန့ၣ်န့ၣ်နီၤ လၢတၢ်တပာ်သးအပူၤန့ၣ်နီၤ ယဆါထီၣ်ဝဲဒၣ်ဖးဒိၣ်, ဒီးတုၤဒၣ်လဲာ်လၢနီၤ ယလီၤဝါဂ့ၤဒီတဂၤလၢလီၤအသး ယသးကသံလီၤ. ဒီးဖဲန့ၣ်န့ၣ်နီၤ ယပၢ်နီၢ်စၢ်ဒၣ်ဝဲန့ၣ်နီၤ အဝဲဟဲက့ၤကွဲလီၤယၤဆူတီအူဒီး ပဟဲက့ၤလၢကျဲဒီတဘိန့ၣ် ပတထံၣ်ဝဲဒၣ်သိလ့ၣ်ဘၣ်. ဒီးဖဲန့ၣ်န့ၣ်နီၤ ဒဲဒံးနီၢ်စၢ်ဒၣ်ဝဲ အဝဲဟဲက့ၤပူယၤလီၤ. အဝဲဟဲက့ၤပူယၤလၢကျဲလီၤ. ဒီးဟဲက့ၤပူယၤန့ၣ် အဘၣ်ယိၣ်ထဲလီၤလၢယကသံတ့ၢ်လၢကျဲလီၤ. ဒီးဖဲန့ၣ်န့ၣ်နီၤ လၢတၢ်တပာ်သးအပူၤန့ၣ် ကစၢ်ယွၤန့ၣ် သုကျဲကတဲာ်ကတီၤတၢ်လီၤ. သ့ၣ်ကါဖးဒိၣ်တခိၣ် ဖဲန့ၣ်အခါန့ၣ် လၢညါဒဲအံၤလဲၤမၤတၢ်တၢ်မၢလီၤန့ၣ် လၢပကိယိမးတခီပၤအဃိသတးန့ၣ် ဖဲန့ၣ်န့ၣ် သ့ၣ်ကါဝၣ်ကါဟးထီၣ်လံၤလိာ်အါ, ဒီးဖဲန့ၣ်န့ၣ်နီၤ သ့ၣ်ကါဖးဒိၣ်တခိၣ်ဟဲဒီးနီၤ ပထီၣ်လၢနီၤ သ့ၣ်ကါဖးဒိၣ် ဒဲဒံးနီၢ်စၢ်ဒၣ်ဝဲတီၤထီၣ်ယၤ ဒီးအဝဲစ့ၢ်ကီးထီၣ်ဝဲ ဒီးပဟဲက့ၤတုၤဆူတီအူ, ဒီးလဲၤထီၣ်ဘၣ်ဝဲဒၣ်တၢ်ဆါဟံၣ်, ဒီးယလဲၤတြီဘၣ်ဝဲဒၣ်ကသံၣ်ဖးဒိၣ်သ့ၣ်တဖၣ်နီၤ အဖျၢၣ်တဖၣ်အဖျၢၣ်, ဒီးလၢယွၤအဘျုးတၢ်ဖှိၣ်တၢ်ဆိၣ်ဂ့ၤအဃိသတးဒီးနီၤ ယအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်လီၤ. ဒီးယနီၢ်ဆံးခါမ့ၢ်လၢယဆါဆူၣ်ဒိၣ်မးအဃိသတးန့ၣ်နီၤ အမိၢ်ဒီးဒဲဒံးနီၢ်စၢ်ဒၣ်ဝဲသ့ၣ်တဖၣ်န့ၣ်နီၤ တဲသကိးဝဲဒၣ် တဲာ်ပိာ်သကိးသကိးဝဲဒၣ်, ဘၣ်မနုၤအဃိသတးလဲၣ်န့ၣ် အဝဲသ့ၣ်အီၤန့ၣ် တအိၣ်ဘူးဒီးယၤဘၣ်အဃိသတးန့ၣ်နီၤ အဝဲသ့ၣ်တဲဝဲဒၣ်နီၤ အကမၤန့ၢ်ယၤမွေးနေ့နီၤ, ဘီန့ၣ် အဝဲသ့ၣ်တဖၣ်န့ၣ်နီၤ စးထီၣ်ဖဲန့ၣ်န့ၣ်နီၤ ကွဲ မ့ၢ်တုၤဃီၤလၢယနံၣ်အိၣ်ဖျဲၣ်ဆၢက့ၤန့ၣ်နီၤ အဝဲသ့ၣ်မၤန့ၢ်ဒၣ်ယနံၣ်အိၣ်ဖျဲၣ်ဆၢက့ၤ, ဒီးအဝဲသ့ၣ်ကွဲန့ၢ်ယၤသရၣ်ဒိၣ်သ့ၣ်တဖၣ်နီၤ အါမး, ဒီးဖဲန့ၣ်န့ၣ် မ့ၢ်သရၣ်ဒိၣ်သ့ၣ်တဖၣ်န့ၣ် တီၣ်ထီၣ်အစုလၢယခိၣ်လိၤ, ဒီးဆၢဂ့ၤဆၢဝါနီၤ ထုကဖၣ်လၢယဂီၢ် လၢယတၢ်အိၣ်မူ အတၢ်ဒိၣ်ထီၣ် ယတၢ်အိၣ်မူအတၢ်လဲၤကျဲ, ဒီးဖဲန့ၣ်န့ၣ်နီၤ ယပလၢၢ်ဘၣ်က့ၤဝဲဒၣ်နီၤ ကစၢ်ယွၤအတၢ်ဆိၣ်ဂ့ၤယၤသ့ၣ်တဖၣ်အါမး, ဒီးယမ့ၢ်တဲလၢအပူၤန့ၣ်နီၤ ဖဲန့ၣ်န့ၣ် ယဒိၣ်ထီၣ်ဝဲဒၣ်တဆီဘၣ်တဆီ ဒီးယမၤလိဝဲဒၣ်လွံၢ်တီၤဝံၤ, ဒီးယဲၢ်တီၤဃုတီၤန့ၣ်နီၤ မ့ၢ်လၢယမၤလိဝဲလွံၢ်တီၤန့ၣ် အိၣ်တုၤလီၤ မူလတန်းကျောင်း အဃိသတးန့ၣ်နီၤ ဘၣ်ခီက့ၤဆူ အထက်တန်းကျောင်း ခံပတီၢ်တပတီၢ်န့ၣ်နီၤ ပကလဲၤဆူ အထက်တန်းကျောင်း ဒီးဖဲန့ၣ်န့ၣ်နီၤ ယဘၣ်လဲၤထီၣ်ဝဲဒၣ်ယဲၢ်တီၤ ဒီးဖဲန့ၣ်န့ၣ် ယလဲၤပျီဝဲဒၣ်လၢအမှတ် 5 ကၠိ, ဒီးယလဲၤထီၣ်ကၠိလၢအမှတ် 5 ကၠိဖဲန့ၣ်, ဒီးဖဲန့ၣ်န့ၣ် ယမ့ၢ်တဲယထီၣ်ဝဲဒၣ်ကၠိတနံၣ် ခံနံၣ်, ဒီးဖဲလၢပနီၢ်ဆံးအခါဒု ပမ့ၢ်ဘၣ်တဲန့ၣ်နီၤ ပမၤလိတၢ်န့ၣ် ပဖျိထီၣ်ဘၣ်ဝဲဒၣ် ဂ့ၤဂ့ၤဘၣ်ဘၣ်တနံၣ်တတီၤလီၤ. ဘၣ်ဆၣ်တုၤမ့ၢ်လၢပတီၤဟဲထီထီၣ်ဘၣ်ဒ်န့ၣ်နီၤ လံာ်လဲၢ်သ့ၣ်တဖၣ်န့ၣ် အါထီၣ်ဝဲဒၣ်, ဒီးပဘၣ်ဖးဝဲဒၣ်လံာ်လဲၢ်သ့ၣ်တဖၣ် အါဝဲဒၣ်အဃိသတး ယဲယနီၢ်စၢ်ဒၣ်န့ၣ်နီၤ ယတမ့ၢ်ပှၤလၢအဖျဲးဘၣ်. ဘၣ်ဆၣ်သနာ်က့ ယသ့ၣ်ညါလီၤယသးတမံၤန့ၣ်နီၤ ယကျဲးစၢးလၢယတၢ်မၤလိမၤဒိးအပူၤ ဒ်သိးပှၤဖျိအသိးန့ၣ် ယကဘၣ်ဖျိ, ဒ်သိးပှၤမၤန့ၢ်အသိးန့ၣ် ယကဘၣ်မၤ, ဒီးယကျဲးစၢးဒ်န့ၣ်ဒီး ယသ့ၣ်ညါလီၤ ယတအိၣ်လၢပှၤမဲာ်ညါစ့ၢ်ကီးဘၣ်, ယတအိၣ်လၢပှၤလီၢ်ခံစ့ၢ်ကီးဘၣ်နီၤ, ယအိၣ်စ့ၢ်ကီးလၢနီၤ တၢ်ဘၢၣ်စၢၤဖဲကြၢးဝဲဘၣ်ဝဲဒီးယၤ, ဒီးယဖျိထီၣ်ဘၣ်ဝဲဒၣ်တနံၣ်တတီၤ, ဒီးယသ့ၣ်ညါလၢနီၤ ယဖျိထီၣ်န့ၣ် တမ့ၢ်ဝဲဒၣ်လၢယဂံၢ်ယဘါဘၣ်, မ့ၢ်တခီကစၢ်ယွၤဆှၢခီဖျိယၤနီၤ, ယလဲၤခီဖျိအီၤတနံၣ်တတီၤတနံၣ်တတီၤလီၤနီၤ. ဖဲန့ၣ်န့ၣ်နီၤ ယထီၣ်ဝဲဒၣ် တီၤဘျီကၠိ ဒီးတုၤလၢယဲၢ်တီၤဃုတီၤန့ၣ် ယအိၣ်လၢတီအူလီၤ. ဒီးတုၤလၢနွံတီၤဘီဒ်န့ၣ်နီၤ ယမုၢ်ဂၤလၢဖးအၣ်န့ၣ် အဝဲကိးအိၣ်ယၤ, ဒီးမ့ၢ်ယလဲၤအိၣ်ဒီးအီၤ, ဒီးယသး ယလဲၤအိၣ်ဝဲဒၣ်လၢဖးအၣ်တနံၣ်, ဒီးယလဲၤမၤလိမၤဒိးတၢ်, ဒီးမ့ၢ်တဲလၢအပူၤန့ၣ် လဲၤအိၣ်ဖးအၣ်တနံၣ်အပူၤန့ၣ်နီၤ လဲၤခီဖျိဘၣ်တၢ်နီၤ မၤလိဘၣ်တၢ်ဂ့ၤဂ့ၤဘၣ်ဘၣ်, ဒီးဖျိထီၣ်ဘၣ်ဝဲဒၣ်လီၤ. ဒီးသၢပတီၢ်တပတီၢ်န့ၣ်န့ၣ်နီၤ ယကလဲၤခီဝဲဒၣ်ဆူ ဒဲကဝီၤပူၤ, ဒီးနီၤ လၢတၢ်ကဟဲက့ၤမၤလိဝဲဒၣ်ကစၢ်ယွၤကလုၢ်ကထါလီၤ. လၢတချုးလၢယလဲၤဆူဒဲကဝီၤဒံးဘၣ်န့ၣ်နီၤ ယဝဲၢ်မုၣ်နီၢ်စၢ်ဒၣ်ဝဲန့ၣ် အဝဲအိၣ်လၢဒဲကဝီၤပူၤ, ဒီးအဝဲတဲယၤလၢနီၤ သးကဖျီသးသး, ဒီးဖဲန့ၣ်န့ၣ် အဝဲကွဲဒၣ်နီၤ ပမိၢ်ဒီပုၢ်ဒီဝဲၢ်သ့ၣ်တဖၣ် မုၢ်ဂၤဖါတံၢ်သ့ၣ်တဖၣ် လၢပကလဲၤဖျီအီၤလီၤ. ဒီးဖဲန့ၣ်န့ၣ် ပလဲၤဝဲဒၣ်လီၤ. ဒီးလၢတၢ်တပာ်သူၣ်ပာ်သးအပူၤန့ၣ်နီၤ ယနီၢ်ကစၢ်ဒၣ်ယဲန့ၣ် ယဝဲၢ်မုၣ်တဲယၤလၢနီၤ အိၣ်တ့ၢ်ဒီးသးဖဲအံၤ, အိၣ်ဒီးသးသးသကိးတအိၣ်ဘၣ်, ဒီးထီၣ်ကၠိဖဲအံၤ သးကဆှၢယၤ, ဒီးဖဲန့ၣ်န့ၣ်နီၤ ယအၢၣ်လီၤအီၤ ဒီးယအိၣ်ဒီးအီၤ ဖဲန့ၣ်န့ၣ် ယထီၣ်ကၠိဖဲန့ၣ် ယမၤလိဝဲဒၣ် ဃိးတီၤခွံတီၤအတီၤ 10 ဒီး college ကၠိ 2 နံၣ်, ဒီးဖဲန့ၣ်န့ၣ်နီၤ ယလဲၤတုၤလၢဒဲကဝီၤဘီန့ၣ် ကၠိဟီဒုန့ၣ် တၢ်အိၣ်သးဟဲန့ၣ် တဒ်သိးလိာ်သးဒီး ကီၢ်ပယီၤအတၢ်အိၣ်သးဘၣ်. ပှၤသိၣ်လိလံာ်လဲၢ်သ့ၣ်တဖၣ်န့ၣ် တဒ်သိးလိာ်အသးဘၣ်. ဒီးဖဲန့ၣ်န့ၣ်နီၤ တၢ်ကီတၢ်ခဲဘၣ်ယၤလီၤ. ယဘၣ်အၢၣ်လီၤထၢလီၤလၢယကလီၤတဲာ် ဒီးယကအိၣ်တီၢ်လၢပှၤလီၢ်ခံလီၤ. ဒီးဖဲန့ၣ်ယဃ့ဘါထုကဖၣ်လၢကစၢ်ယွၤအအိၣ်လီၤ. နဆှၢတ့ၢ်ယၤလၢနီၤ ယတၢ်လဲၤခီဖျိအပူၤနီၤ လၢ တုၤလၢ တုၤမ့ၢ်ပသ့ၣ်ညါအီၤဒၣ်ဘီန့ၣ်နီၤ ပကတိၤတၢ်ဒီးကစၢ်ယွၤသ့လီၤနီၤ. ပဃ့ဘါထုကဖၣ်ဒီးယတဲကစၢ်ယွၤလၢနဆှၢတ့ၢ်ယၤ လၢနွံတီၤနီၤ ယလဲၤခီဖျိဘၣ်ဝဲဒၣ်တတီၤဘၣ်တတီၤဂ့ၤဂ့ၤဘၣ်အသိးန့ၣ်နီၤ လၢခဲခဲအံၤ ဃိးတီၤခွံတီၤအတီၤ 10 လၢယကဘၣ်လဲၤခီဖျိအီၤစ့ၢ်ကီးန့ၣ်နီၤ လဲၤတၢ်ဒီးယၤဆှၢယၤနီၤ ဟ့ၣ်ဂံၢ်ဟ့ၣ်ဘါယၤနီၤ. ဖဲန့ၣ်န့ၣ် ယဲနီၢ်ကစၢ်ဒၣ်ယဲန့ၣ်နီၤ ပှၤမ့ၢ်ဖးလံာ် 1 နၣ်ရံၣ်န့ၣ် ယဲယဘၣ်ဖးအါန့ၢ်ပှၤညီ 2 နၣ်ရံၣ်, 2 နၣ်ရံၣ်မ့တမ့ၢ်ဘၣ် 3 နၣ်ရံၣ်နီၤ ယဘၣ်ဖးလံာ်ဒ်န့ၣ်. ဒီးဖဲန့ၣ်ဆၢကတီၢ်န့ၣ်နီၤ ယလဲၤထီၣ်ကၠိ ဃိးတီၤခွံတီၤန့ၣ်လီၤ. ဒီးယဖျိထီၣ်ဘၣ်ဝဲဒၣ်ဂ့ၤဂ့ၤဘၣ်လီၤ. ဒီးအတုၤမ့ၢ်လၢအတီၤ 10 ဘီဒ်န့ၣ်နီၤ အိၣ်ဝဲဒၣ်ဒီး ကီၢ်သူလ့ၤအပဒိၣ် အဃိသတးန့ၣ်နီၤ ဖဲန့ၣ်န့ၣ် ပဒိၣ်တၢ်ဒီစဲးန့ၣ် ပဘၣ်ဒီစဲးအီၤန့ၣ် လံာ်လဲၢ်သ့ၣ်တဖၣ်န့ၣ် ပှၤတဃုထၢန့ၢ်ပှၤဘၣ်နီၤ ပဘၣ်ဖးဝဲဒၣ်ခဲလၢာ်ခဲဆ့လီၤ. ဒီးဖဲန့ၣ်န့ၣ်နီၤ ယဘၣ်ကိၢ်ဘၣ်ဂီၤလၢ ယကလီၤတဲာ်နီၤ ယတဖျိဘၣ်. ဒီးဖဲန့ၣ်န့ၣ်နီၤ တုၤမ့ၢ်လၢသရၣ်မုၣ်သ့ၣ်တဲထီၣ်တၢ်ဒ်န့ၣ်လံဘီန့ၣ်နီၤ ယဲန့ၣ်နီၤ ယဟံးန့ၢ်ဆိဝဲဒၣ်တၢ်ဆၢကတီၢ် ယဟံးန့ၢ်ဆိဝဲဒၣ်တၢ်ဆၢကတီၢ်ဒီး ယဖးလံာ်နီၤ ယဖးလံာ်တနံၤတဆဲး တနံၤတဆဲး တနံၤတဆဲး တုၤမ့ၢ်လၢတၢ်ဒီစဲးဘၣ်ဒီးန့ၣ်နီၤ လၢယဂီၢ်န့ၣ် တကီတခဲဝဲထဲန့ၣ်လၢၤဘၣ်နီၤ. မ့ၢ်လၢယဖးတ့ၢ် ယဟံးန့ၢ်ဆိတၢ်ဆၢကတီၢ်အဃိသတးဒီး မ့ၢ်တဲလၢပူၤန့ၣ် ပဒိၣ်တၢ်ဒီစဲးဘၣ်ဝဲန့ၣ်န့ၣ်နီၤ ပလဲၤဒီစဲးလီၤ. ပလဲၤဒီစဲးတသီဘၣ်တသီ တသီဘၣ်တသီ ဒီးပဒီစဲးဝံၤဒီးနီၤ ယစံးဘျုးက့ၤကစၢ်ယွၤ ဒီးယဒုၣ်တၢ်အီၣ်နီၤ ယဃ့ဘါထုကဖၣ်နီၤ ဒ်သိး တၢ်ဒီစဲးနီၤ အဆၢမ့ၢ်ဟးထီၣ်န့ၣ်နီၤ ယကဖျိဘၣ်ဂ့ၤဂ့ၤဘၣ်ဘၣ်န့ၣ်နီၤ ယဃ့ဘါထုကဖၣ်လၢကစၢ်ယွၤအအိၣ်လီၤ. ဒီးဖဲန့ၣ်န့ၣ်နီၤ မ့ၢ်တဲလၢအပူၤန့ၣ် တၢ်ကိၢ်ခါန့ၣ်နီၤ ယဟဲက့ၤလီၤဟးဝဲဒၣ်ဆူနီၤ ယမုၢ်ဂၤအိၣ်လၢဖၣ်အၣ်ဒီး ပမ့ၢ်တဲလၢအပူၤန့ၣ်နီၤ တၢ်ဆၢကတီၢ်ဘူးထီၣ်လၢနီၤ တၢ်ဒီစဲးအဆၢကဟးထီၣ်ဘီန့ၣ်နီၤ ယသးကနီၤလီၤ ယပျံၤတၢ်လီၤ. ယဘၣ်ယိၣ်လၢထီလၢယကလီၤတဲာ်နီၤ ယတဖျိဘၣ်လီၤ. ဒီးဖဲန့ၣ်န့ၣ် မုၢ်နၤခီယမံန့ၣ်နီၤ ယတမံဘၣ်မုာ်မုာ်ခုၣ်ခုၣ်ဘၣ် ယမံဖုမံဖုဒီးယမံမီၢ်လၢ အန့ၣ်နီၤ လ့တဖျၢၣ်အကပၤန့ၣ်နီၤ ပှၤမံၤလဲၤကျးလီၤဃာ်အသး မံၤလဲၤကျးလီၤဃာ်အသးကျါန့ၣ် ယလဲၤကွၢ်ဟူပှၤမံၤတဂၤဘၣ်တဂၤဒီး ဖဲန့ၣ်န့ၣ်နီၤ ယတထံၣ်ဝဲဒၣ် ယမံၤအိၣ်ကွဲးလီၤဃာ်အသးဘၣ်. ဒီးလၢတၢ်မံမီၢ်ပူၤန့ၣ် ယဟီၣ်ဝဲဒၣ်လီၤ. ဒီးဖဲန့ၣ်န့ၣ် ယထံၣ်လၢယသကိးမုၣ်တဂၤဒီးယသကိးခွါတဂၤန့ၣ် အမံၤန့ၣ်ကွဲးလီၤဃာ်အသးလီၤနီၤ. ဒီးဖဲန့ၣ်မုၢ်ဆ့ၣ်ထီၣ်ဝဲန့ၣ် ယအိၣ်ခိးဒၣ်တၢ်စံးဆၢလၢ ယသကိးကကိးယၤ phone လီၤ. မ့ၢ်ယဖျိဧါတဖျိဧါလီၤ. ဒီးဖဲန့ၣ်န့ၣ်နီၤ ယသကိးတဂၤလၢယရ့ဒီးန့ၣ်နီၤ အဝဲကိးယၤ phone ဝဲတဲယၤ ဒ့မုၣ်ဒါ နဖျိလီၤ ဝဲတဲယၤဒ်န့ၣ် ယစံးဘျုးက့ၤကစၢ်ယွၤနီၤ ယတဲကစၢ်ယွၤ တၢ်ဘျုးဒိၣ်မးလီၤ. မ့ၢ်လၢနဒိကနၣ်ယတၢ်ထုကဖၣ်နီၤ တမ့ၢ်လၢယဂံၢ်ယဘါဘၣ် မ့ၢ်လၢနဟ့ၣ်ဖျိယၤနီၤ မ့ၢ်လၢနဟ့ၣ်ဂံၢ်ဟ့ၣ်ဘါယၤ မ့ၢ်လၢနအိၣ်ဒီးယၤအဃိသတးန့ၣ်နီၤ ယဖျိထီၣ်ဘၣ်ဝဲဒၣ် အတီၤ 10 အံၤန့ၣ် ဂ့ၤဂ့ၤဘၣ်ဘၣ်လီၤနီၤ. ဘၣ်ဆၣ်တၢ်လီၤလးမၤသးတခါန့ၣ်နီၤ ယမံမီၢ်လၢယတံၤသကိးခံဂၤအမံၤပာ်န့ၣ်နီၤ တဂၤဟီဒ်န့ၣ်ဖျိ တဂၤဟီဒ်န့ၣ်တဖျိဘၣ် ဒီးလၢအတဖျိတဂၤဒုး တဒိးန့ၢ်ဘၣ်ဝဲဒၣ် ပဒိၣ်လ့ၣ်အုၣ်သးတၢ်လၤကပီၤဘၣ်နီၤ. ပဝဲလၢပဖျိသ့ၣ်တဖၣ်ဒုး ပဒိးန့ၢ်ဘၣ်ဝဲဒၣ် ပဒိၣ်လ့ၣ်အုၣ်သးတၢ်လၤကပီၤတကးဒံးဘၣ် ပဒိးန့ၢ်ဘၣ်စ့ၢ်ကီးနီၤ ကၠိလ့ၣ်အုၣ်သးတၢ်လၤကပီၤန့ၣ်လီၤနီၤ. ဒီးဖဲန့ၣ်န့ၣ်နီၤ ယဘၣ်ဃုထၢထီၣ်ဝဲဒၣ်နီၤ college ကၠိလီၤ. ဒီးယကဘၣ်ထီၣ် college ကၠိဖဲလဲၣ်တခါလဲၣ်န့ၣ် ယတသ့ၣ်ညါဘၣ် ယဃ့ဘါထုကဖၣ်လၢကစၢ်ယွၤအအိၣ်. ဒီးဖဲန့ၣ်န့ၣ်နီၤ ကစၢ်ယွၤထီၣ်ဘၣ်ယသး ဒီးယမၤလိဝဲဒၣ် LMTC လၢမ့ၢ်ဒၣ် Leadership Management Training College နီၤ. ယလဲၤထီၣ်ဝဲဒၣ်ကၠိတဖျၢၣ်န့ၣ်နီၤ ယလဲၤထီၣ်ဝဲဒၣ် 2 နံၣ် ကၠိတဖျၢၣ်ဟီဒ်န့ၣ်နီၤ အဝဲအိၣ်ဝဲဒၣ် 4 နံၣ် 2 နံၣ်ဟီဒ်န့ၣ် မ့ၢ်ဝဲဒၣ် diploma ဒီး 4 နံၣ်ဟီဒ်န့ၣ် မ့ၢ်ဝဲဒၣ် bachelor. ဒီးဖဲန့ၣ်န့ၣ်နီၤ ယဲယထီၣ်ဝဲဒၣ် 2 နံၣ် ဒီးယထီၣ် 2 နံၣ်ယဖျိထီၣ်ဒီး daddy နီၢ်ကစၢ်ဒၣ်ဝဲ အဝဲကွဲးလီၤယၤလံာ် ဒီးအဝဲဆဲးကျိးယၤလၢ phone စ့ၢ်ကီး ဒီးအဝဲတဲဝဲဒၣ်လၢနီၤ နကဘၣ်ဟဲက့ၤ ဒီးနကဘၣ်ထီၣ်ဝဲဒၣ်လံာ်စီဆှံကၠိလီၤ. ယသံကွၢ်ဃာ်န့ၢ်နၤနီၤ သရၣ်သမါသ့ၣ်တဖၣ်လၢနထီၣ်လံာ်စီဆှံကၠိ လၢကၠိတဖျၢၣ်န့ၣ် န့ၢ်ယၤတန့ၢ်ယၤဒ်အံၤနီၤ တဲသးသံကွၢ်ဃာ်န့ၢ်နၤနီၤ အဃိသတးန့ၣ် နဘၣ်ဟဲက့ၤ ဒီးနကဘၣ်ထီၣ်ဝဲဒၣ်လံာ်စီဆှံကၠိလီၤနီၤ. ဘၣ်မနုၤအဃိသတး daddy န့ၣ် အဝဲတဲယၤဒ်န့ၣ်လဲၣ်န့ၣ်နီၤ လၢယနီၢ်ဆံးခါန့ၣ်နီၤ ယမ့ၢ်ပှၤတဂၤလၢ ဆါဝဲဒၣ်ဆူၣ်နီၤ ယအိၣ်တဆူၣ် လၢယဒီပုၢ်ဝဲၢ်ကျါန့ၣ် ယမ့ၢ်ပှၤတဂၤလၢအဆူၣ်ဆၣ်နီၤ ဒီးအဃိသတးန့ၣ် မ့ၢ်ကွၢ်က့ၤခဲအံၤန့ၣ်နီၤ ယဒီပုၢ်ဝဲၢ်ကျါန့ၣ် ယဖျါဆံးကတၢၢ်လီၤ. ယဒီပုၢ်ဝဲၢ်ဂၤသ့ၣ်တဖၣ်ဒုးအနီၢ်ဒိၣ်န့ၢ်ယၤ ဒီးယမ့ၢ်ဟးလၢ ယပှၤဂုၤပှၤဂၤကျါန့ၣ် ပှၤဆိကမိၣ်ဝဲဒၣ်လၢနီၤ ယပုၢ်သ့ၣ်တဖၣ်လၢယဝဲၢ်ဒီးပှၤဆိကမိၣ်ယၤလၢယဒီပုၢ်ဝဲၢ်ကျါန့ၣ် ယမ့ၢ်ပှၤသဒါလီၤ. ဘၣ်ဆၣ်သနာ်က့နီၤ ကစၢ်ယွၤအတၢ်ဆှၢခီဖျိယၤအဃိသတးန့ၣ်နီၤ ယလဲၤခီဖျိဘၣ်အီၤဂ့ၤဂ့ၤဘၣ်ဘၣ်, ဒီးဖဲန့ၣ်န့ၣ်နီၤ ယဟဲက့ၤဝဲဒၣ်လီၤ. ဒီးယကဟဲက့ၤဒီးယကထီၣ်လံာ်စီဆှံကၠိဖဲန့ၣ်ဆၢကတီၢ်န့ၣ် ပတပာ်သးအံၤဘၣ်, ယသးအနံၣ်လါတပှဲၤဝဲဒၣ်ဘၣ်. ယအိၣ်ဝဲဒၣ် 17 နံၣ်, ဒီးဖဲ 18 နံၣ်ဖဲန့ၣ်န့ၣ်နီၤ, 18 နံၣ်မ့ၢ်ပှဲၤမး ပှၤတဲလၢပထီၣ်လံာ်စီဆှံကၠိကန့ၢ်, အဃိသတးန့ၣ်နီၤ ယဘၣ်အိၣ်ဘှံးဝဲဒၣ်တနံၣ်နီၤ, ယဘၣ်အိၣ်ခီတုၤလၢယသးနံၣ်ပှဲၤထီၣ်ဝဲဒၣ် 18 နံၣ်, ဒီးဖဲလၢယအိၣ်ဒ်န့ၣ်အဆၢကတီၢ်န့ၣ်နီၤ သရၣ်မုၣ်တဝါခူၣ်ဖီနၤစၢ်ဒၣ်ဝဲနီၤ အဝဲဟဲဆူယအိၣ်နီၤ, ဒီးအဝဲတဲယၤနီၤ အဝဲကိးယၤလၢယကလဲၤသိၣ်လိစၢၤဝဲဒၣ် Sunday School လၢဘၣ်ဃးဒီး ဘၣ်ထွဲဒၣ်ဒီးပကူအူကွဲးအကျဲဖဲန့ၣ်န့ၣ် အမ့ၢ်ယလဲၤသိၣ်လိဝဲဒၣ် Sunday School လီၤ. ဒီးဖဲန့ၣ်န့ၣ် ယအၢၣ်လီၤအီလီၤ ဒီးယလဲၤသိၣ်လိဝဲဒၣ် Sunday School ဖဲန့ၣ်တနံၣ်နီၤ, ယလဲၤသိၣ်လိအီၤတနံၣ်ဝံၤ ဒီးယဟံးဝဲဒၣ် form သ့ၣ်တဖၣ်လၢကထီၣ်လံာ်စီဆှံကၠိ, ဒီးဖဲန့ၣ် သရၣ် စလၢဒၢးနီၢ်စၢ် အဝဲလဲၤကွဲးန့ၢ်ယၤယဲ ထောက်ခံစာ, ဒီးအဝဲမၤန့ၢ်ယၤလံာ်လဲၢ်သ့ၣ်တဖၣ်, ဒီးယနီၢ်ကစၢ်ဒၣ်ဝဲဒုး ယလဲၤ check ကွၢ်ဝဲဒၣ်နီၤ ယသွံၣ်နီၤ စစ်ဆေးချက် သ့ၣ်တဖၣ်, ဒီးဖဲန့ၣ်န့ၣ်နီၤ မ့ၢ်တဲလၢအဖုၣ်န့ၣ်နီၤ ယလဲၤတီၣ်ထီၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးယလဲၤထီၣ်ဘၣ်ဝဲဒၣ်ကၠိ, ဒီးဖဲလၢတချုးလၢယကလဲၤလီၤထီၣ်ကၠိ တၢတနံၣ်ဒံးဘၣ်န့ၣ်နီၤ ဘၣ်လဲၤဖျဲးဝဲဒၣ် entrance ဒီးယဖျဲးဝဲဒၣ် entrance တဖျိဘၣ်, ဘၣ်ဆၣ်သနာ်က့ ကစၢ်ယွၤဆိၣ်ဂ့ၤယၤနီၤ ယထီၣ်ဘၣ်ဝဲဒၣ် SE လၢအမ့ၢ်ဝဲဒၣ် Special English Class တနံၣ်, ဒီးဖဲန့ၣ်န့ၣ်နီၤ တချုးလၢယကလဲၤထီၣ်ဝဲဒၣ်ဒံးဘၣ်န့ၣ်နီၤ ယစုခံခီန့ၣ်နီၤ ဒ်သိးတၢ်ဝါလီၤဧါနီၤ အဝါလံန့ၣ် တပဲလံတပဲန့ၣ် ဝါခံခီစလၢာ်, ဒီးဖဲန့ၣ်ဆၢကတီၢ်န့ၣ်နီၤ ဒ်ပမ့ၢ်ဝဲဒၣ်နီၤ ပိာ်မုၣ်ဖိန့ဆၢၣ်အသိးန့ၣ်နီၤ ပအဲၣ်ဝဲဒၣ်တၢ်ဃံတၢ်လၤနီၤ, ဒီးဖဲန့ၣ်န့ၣ် ယစုန့ၣ်ကဲထီၣ်အသးဒ်န့ၣ်ဘီဒ်န့ၣ်နီၤ ယသးတမုာ်ဘၣ် ယသးဃၢလီၤ, ဘီဒ်န့ၣ် ယတဲကစၢ်ယွၤလီၤ မၤဘျါန့ၢ်ယၤ တချုးလၢယလဲၤတုၤလၢလံာ်စီဆှံကၠိဒံးဘၣ်န့ၣ်နီၤ မ့တမ့ၢ်ယစုမ့ၢ်အိၣ်ဒ်န့ၣ်န့ၣ် ယမဲာ်ဆှးနီၤ ယလဲၤတဘူၣ်ဘၣ် ယတဲကစၢ်ဒ်န့ၣ်လီၤ. ဒီးဖဲန့ၣ်ယဃ့ဘါထုကဖၣ်ဝံၤ ဒီးယလဲၤဒိးပျးယသးလၢ ဆေးခန်း လၢသရၣ်မုၣ်ဆါရဖီအိၣ်နီၤ ယလဲၤဝဲဒၣ်ဒီးအဝဲန့ၣ်သရၣ်မုၣ်ဆါရဖီန့ၣ် ဟ့ၣ်ယၤကသံၣ်ဖူတဒၢနီၤ အဝဲမၢယဖူကွၢ်ဝဲဒၣ်, ဒီးဖဲန့ၣ်န့ၣ် အဝဲဟ့ၣ်ယၤကသံၣ်ဖူဝံၤဘၣ်န့ၣ် အဝဲဟ့ၣ်ယၤကသံၣ်အီၤ, ဒီးဖဲန့ၣ်န့ၣ် တချုးလၢယလဲၤလီၤကၠိဒံးဘၣ်န့ၣ်နီၤ ယဖူနီၤ ယစုတခီန့ၣ် ခံခီန့ၣ်လၢ သရၣ်မုၣ်ဟ့ၣ်ယၤနီၤ ဒီးယဖူအီၤ ဒီးယတဲလၢကစၢ်ယ့ၣ်ၡူးခရံာ်မံၤန့ၣ် ဘျါက့ၤတက့ၢ်နီၤ လၢယသးပူၤန့ၣ် ယတဲဒ်န့ၣ်, ဒီးဖဲန့ၣ်န့ၣ်နီၤ မ့ၢ်တဲလၢအဖျိၣ်န့ၣ် တချုးလၢယလဲၤလီၤလံာ်စီဆှံကၠိဘၣ်န့ၣ် ယစုခံခီအံၤန့ၣ်နီၤ အဝါလီသ့ၣ်တဖၣ် အဝါတပဲတပဲသ့ၣ်တဖၣ်န့ၣ်နီၤ လီၤမၢ်ကွံာ်ဝဲဒၣ်လီၤ. ဒီးဖဲန့ၣ်န့ၣ်နီၤ ယစံးဘျုးဘၣ်က့ၤကစၢ်ယွၤလီၤ လၢကစၢ်ယွၤဒိကနၣ်ယတၢ်ထုကဖၣ် ဒီးမၤလၢပှဲၤန့ၢ်ဝဲဒၣ်ယတၢ်ထုကဖၣ် ဒ်ယဃ့အီၤအသိး, ဒီးဖဲန့ၣ်နီၤ ယလဲၤလီၤဆူကၠိ ဒီးပလဲၤလီၤမၤလိတၢ်လီၤ. လဲၤလီၤမၤလိတၢ် ဒီးပမၤလိတၢ် ဘီဒ်န့ၣ် ဘူးထီၣ်လၢ December လါနီၤ ပကဘၣ်ဟးဝဲဒၣ် campaign ဆၢကတီၢ်န့ၣ်နီၤ အနီၢ်လၢအမ့ၢ်ဒၣ်ကီၢ်တၢ်ထုကဖၣ်ကရၢခိၣ်နၢ်တဂၤန့ၣ်နီၤ အဝဲတဲဒၣ်လၢ ဒ့မုၣ်နီၤ နကဘၣ်ဟးပိာ်ပခံလၢ campaign လီၤ. ဒီးဘီဖဲန့ၣ်ယတဲအီၤသ့လီၤ. ဒီးဖဲန့ၣ်န့ၣ် အဝဲသ့ၣ်န့ၣ် ကွဲထီၣ်ပှၤ ဒီးပလဲၤပိာ်အခံလီၤ. ဒီးတချုးလၢယကလဲၤဘၣ်န့ၣ်နီၤ တၢ်ဟဲဘၣ်ယၤတခါဒီး လၢယမဲာ်ချံန့ၣ်နီၤ အဖီလာ်န့ၣ် အိၣ်ဝဲဒၣ်ဒီးအချံလၢအမးအိၣ်တဖျၢၣ်, ဒီးဖဲန့ၣ်န့ၣ်နီၤ ယလဲၤအိၣ်ဝဲဒၣ်လၢပိာ်ခွါကၠိဒွဲဖဲန့ၣ်ဒီး ယတခွါန့ၣ် အဝဲထီၣ်လံာ်စီဆှံကၠိဖဲန့ၣ်တဂၤယဲ ဒီးအဝဲတဲဒၣ်နီၤ ပလဲၤအိၣ်ခိးတၢ်လၢပလဲၤအိၣ်ဖှိၣ်ရိဖှိၣ် ပလဲၤသူၣ်ဝံၣ်သးဆၢတၢ် ပလဲၤကၠီဒီးသးဝံၣ်, ဒီးဖဲန့ၣ် အဝဲထံၣ်ယမဲာ်ချံဒီးအဝဲတဲဒၣ် အ့ နမဲာ်ချံတဖျၢၣ်ဘၣ်မနုၤလဲၣ် အဝဲတဲယၤ, ဘီယတဲအီၤတသ့ၣ်ညါဘၣ် ယတဲအီၤယတၢ်ဟဲထီၣ်ဒ်န့ၣ်လီၤ. ဘီဖဲန့ၣ် အဝဲတဲပျံၤယၤ အဝဲတဲယၤ အ့ ခဲကနတၢ်ကဘၣ်တၢ်ဆါအၢဒ်န့ၣ်ဒ်အံၤ ဒီးအဝဲတဲယၤဘီန့ၣ် ယဲနာ်က့တၢ်ကိၢ်တၢ်ဂီၤန့ၣ် ဟဲနုာ်လီၤလၢယသးပူၤဒီးယပျံၤတၢ်လီၤ. ဒီးဖဲန့ၣ်န့ၣ် ယဃ့ဘါထုကဖၣ်လၢကစၢ်ယွၤအအိၣ်လီၤ. ကစၢ်ယွၤဧၢ ဝံသးစူၤမၤဘျါန့ၢ်ယမဲာ်ချံအဖျၢၣ်တခါအံၤ ကဟါမၢ် သုတကဲထီၣ်တၢ်ဆါအၢ သုတကဲထီၣ်တၢ်ဆါဒိၣ်ဒိၣ်မုၢ်မုၢ်တဂ့ၤအဂီၢ်န့ၣ် ယဃ့ဘါထုကဖၣ်လီၤ. ဒီးယတဲလၢ မ့ၢ်ဘၣ်နသးလၢယမ့ၢ်ဘၣ်လဲၤပျးယသးလၢတၢ်ဆါဟံၣ်န့ၣ်နီၤ နကဒုးထံၣ်ယၤကသံၣ်သရၣ်လၢကမၤဘျါန့ၢ်ယၤ, ဒီးမ့ၢ်တဘၣ်နသးဘၣ်ဒုး မၤဘျါန့ၢ်ယၤ လၢအဆိအချ့ ယတဲဒ်န့ၣ်. ဒီးဖဲန့ၣ်န့ၣ်နီၤ မ့ၢ်တဲလၢဖုၣ်ဒီး ယလဲၤဝဲဒၣ်ဆူ တချုးပလဲၤဆူ campaign ဘၣ်န့ၣ် ယလဲၤဝဲဒၣ်ဆူတၢ်ဆါဟံၣ် ယလဲၤလၢတၢ်ဆါဟံၣ်ဒီး ယလဲၤဃုဝဲဒၣ်ကသံၣ်သရၣ်လၢကကူစါယၤမဲာ်ချံ လၢယကလဲၤပျးယမဲာ်ချံလီၤ. ဘၣ်ဆၣ်နာ်က့ ယလဲၤတၢတဘျီဒီး ယတတိဒီးကသံၣ်သရၣ်ဘၣ်, ခံဘျီတဘျီဒီး ယတတိဒီးကသံၣ်သရၣ်ဘၣ်, သၢဘျီတဘျီဒီး ယတတိဒီးဘၣ်, ဘၣ်တၢ်ဆၢကတီၢ်ဘူးထီၣ်လၢပကဘၣ်လဲၤလံ. ဒီးဖဲန့ၣ်န့ၣ်နီၤ ယပာ်လီၤသးလၢတၢ်ဝဲအံၤနီၤ တမ့ၢ်လၢအဘၣ်ကစၢ်ယွၤသးလၢကဒုးထံၣ်ယၤဒီးကသံၣ်သရၣ်ဒံးဘၣ်အဃိသတးန့ၣ်လီၤ. ဒီးဖဲန့ၣ်န့ၣ်နီၤ ယလဲၤပှ့ၤဝဲဒၣ်ဆရာခိၣ်တဒၢ, ဒီးယဟးဒီးဆရာခိၣ်တဒၢလီၤ လၢယဟး campaign န့ၣ်, ဒီးတဟါဘၣ်တဟါန့ၣ်နီၤ ပတၢ်ရဲၣ်တၢ်ကျဲၤမံဝံၤနီၤ ပဟးပျးတၢ်လၢ campaign န့ၣ်နီၤ ပတၢ်ရဲၣ်တၢ်ကျဲၤမံဝံၤန့ၣ်နီၤ ယဟဲက့ၤဖူလီၤဝဲဒၣ်ယမဲာ်ချံအဖီလာ်တခါန့ၣ်နီၤ အချံဖိတခါန့ၣ် ယဖူလီၤလၢဆရာခိၣ်, ဒီးယသးပူၤန့ၣ် ယကတိၤတၢ်ဒီးကစၢ်ယွၤလီၤ. ကစၢ်ယွၤဧၢ ဝံသးစူၤနီၤ ယမဲာ်ချံတခါအံၤန့ၣ်နီၤ မၤဘျါန့ၢ်ယၤ သုတကဲထီၣ်တၢ်ဆူးတၢ်ဆါဒိၣ်ဒိၣ်မုၢ်တဂ့ၤနီၤ ယဃ့ဘါထုကဖၣ်ဒီးယတဲကစၢ်ယွၤဒ်န့ၣ်လီၤ. ဒီးမ့ၢ်တဲလၢအဖုၣ်န့ၣ်နီၤ ပဟး campaign ဝံၤဒီးပဟဲက့ၤ ဒါက့ၤဆူပဟံၣ်ပဃီနီၤ ပဟဲက့ၤဆူတီအူနီၤ ဖဲန့ၣ်ပဟး campaign န့ၣ် အသီ 10 နီၤ သဝီအဖျၢၣ် 10 ဒီး ယသ့ၣ်ညါလၢ ယမဲာ်ချံတခီန့ၣ် တမၤကီမၤခဲနီတမံၤစ့ၢ်ကီးဘၣ်. ဒီးယဟဲက့ၤတုၤဒီး အိၣ်ယလဲၤပျးယသးလၢ သရၣ်မုၣ်, သရၣ်မုၣ်လၢညီနုၢ် ယပျးညီနုၢ်ယသးဒ်မ့ၢ်ဒၣ်ယသရၣ်မုၣ်ဆၢရဖီလီၤ. အဝဲဒ်ယလဲၤပျးယသးလၢအီၤ, ဒီးဖဲန့ၣ်န့ၣ် အဝဲဟ့ၣ်ယၤကသံၣ်အီ ဒီးယအီအီၤ, ဒီးဖဲန့ၣ်န့ၣ် ယအီဝံၤဒီး ယတလဲၤပျးကဒါက့ၤသးလၢၤဘၣ်. ဒီးတံာ်တာ်ဝဲဒၣ်ခံလါဘျဲၣ်ဘျဲၣ်သၢလါမး ယက့ၤထီၣ်ကဒါက့ၤကၠိမးနီၤ, ယမဲာ်ချံအချံဖိတဖျၢၣ်န့ၣ်နီၤ မၤတၢ်ဒီးအပူၤလီၢ်အက့ဖိဟဲအိၣ်အသး, ဘၣ်ဒ်န့ၣ်နီၤ ယအဲၣ်ထီၣ်ကွံာ်ဝဲဒၣ်တၢ်အပူၤလီၢ်အက့ဖိတခါန့ၣ်ဒီး အဖံသ့ၣ်တဖၣ် အနၢသ့ၣ်တဖၣ်နီၤ အသွံၣ်သ့ၣ်တဖၣ်န့ၣ်နီၤ ဟဲဖျိးထီၣ်ကွံာ်ဝဲဒၣ်ဒီး ယမဲာ်ချံန့ၣ်နီၤ တုၤခဲအံၤန့ၣ်နီၤ တဘၣ်နီတမံၤဘၣ်. ဘၣ်ဆၣ်သနာ်က့နီၤ တဘျီတခီၣ်ဒုးအသးဒုးအိၣ်ဝဲဒၣ်. ဘၣ်ဆၣ်ယသ့ၣ်ညါလၢကစၢ်ယွၤန့ၣ် အအဲၣ်ယၤနီၤ ဆိၣ်ဂ့ၤယၤလၢယတၢ်အိၣ်မူလီၤ. ယတၢ်လဲၤခီဖျိနီၤ မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့နီၤ အဝဲတလဲၤသဒၣ်ယၤဘၣ်. မ့ၢ်တခီအဝဲဟ့ၣ်ယၤတၢ်ဂံၢ်တၢ်ဘါ ဒီးယလဲၤခီဖျိမၤနၢၤအီၤလီၤ. ဒီးဖဲလၢယထီၣ်လံာ်စီဆှံကၠိအခါဒီး ယတဲလၢကစၢ်ယွၤလီၤ. တချုးလၢယဖျိထီၣ်လံာ်စီဆှံကၠိဒံးဘၣ်န့ၣ်နီၤ ယမ့ၢ်ဖျိထီၣ်န့ၣ်နီၤ ဝံသးစူၤသူယၤလၢနတၢ်ဖံးတၢ်မၤအပူၤ ဒ်တၢ်ပီးတၢ်လီတခါအသိး ယသုတအိၣ်ခီလီဘၣ်လၢနတၢ်ဖံးတၢ်မၤအပူၤတဂ့ၤ. ဘၣ်မနုၤအဃိသတးလဲၣ်န့ၣ် ယနီၢ်ကစၢ်ဒၣ်ယၤအတၢ်ပလၢၢ်န့ၣ်နီၤ ယမ့ၢ်အိၣ်ခီလီဘၣ်လၢ ကစၢ်ယွၤအတၢ်ဖံးတၢ်မၤအပူၤန့ၣ် ယပလၢၢ်ဘၣ်လၢ ယဒ့ၣ်ကမၣ်အိၣ်ဒီးကစၢ်ယွၤ ယအကွ့အိၣ်ဒီးကစၢ်ယွၤဒ်န့ၣ် ဘီယသးန့ၣ်တမုာ်ဘၣ်. ဘီယဃ့ဘါထုကဖၣ်ဒ်န့ၣ်လီၤ. ဒီးဖဲလၢယထီၣ်ကၠိဆၢကတီၢ်စ့ၢ်ကီးန့ၣ် တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်န့ၣ် ကစၢ်ယွၤသုကျဲၤကတဲာ်ကတီၤန့ၢ်ယၤခဲလၢာ်ခဲဆ့လီၤ. ယတဃ့ဘၣ်နီၤ ယကထီၣ်လံာ်စီဆှံကၠိန့ၣ် မတဂၤကဆှၢယၤလဲၣ် ယတသ့ၣ်ညါဘၣ်. ယမိၢ်ယပၢ်စ့ၢ်ကီးတတဲယၤလၢ မတဂၤကဆှၢယၤ မတဂၤကဆှၢနၤ မတဂၤကဆှၢယၤဘၣ်. ဒီးဖဲန့ၣ်န့ၣ်နီၤ ကစၢ်ယွၤန့ၣ် အဝဲသုကျဲၤတၢ်ခဲလၢာ်ခဲဆ့လီၤ. လၢယလဲၤထီၣ်လံာ်စီဆှံကၠိ ယဲၢ်နံၣ်အတီၢ်ပူၤန့ၣ်နီၤ ကစၢ်ယွၤသုကျဲၤတၢ်လၢယဂီၢ်တနံၣ်ဘၣ်တနံၣ်နီၤ ယတၢ်သူတၢ်စွဲသ့ၣ်တဖၣ်န့ၣ်နီၤ လၢပှဲၤဝဲဒၣ် လၢလီၢ်ဝဲဒၣ်န့ၣ်လီၤ. တၢ်ဝဲန့ၣ်ယသ့ၣ်ညါလၢမ့ၢ်ဒၣ်လၢကစၢ်ယွၤအတၢ်သုတၢ်ကျဲၤလီၤ. ဘၣ်ကစၢ်အသးလၢ ယကဘၣ်ထီၣ်လံာ်စီဆှံကၠိ အဃိသတးန့ၣ်န့ၣ် ယလဲၤထီၣ်ဘၣ်ဒီးကစၢ်ယွၤသုကျဲၤတၢ်န့ၣ်လီၤ. ဒီးဖဲန့ၣ်န့ၣ်နီၤ ယဃ့ဘါထုကဖၣ်ဒ်န့ၣ်ဝံၤဒီး တုၤမ့ၢ်လၢ ယကဖျိထီၣ်ကၠိတနံၣ်န့ၣ်နီၤ သရၣ်မုၣ်လၢအဝဲအိၣ်လၢခဝ့ၡၢၣ်တဂၤန့ၣ်နီၤ အဝဲဟဲဆဲးကျိးယၤဒီးတဲဒၣ်ဒီး ပှၤလိၣ်ဘၣ်ပှၤကညီလၢ သးစၢ်ဝဲၤကျိၤတဂၤလီၤနီၤ လၢလံာ်လဲၢ်ဝဲၤကျိၤမူဒါခိၣ်လီၤ. အဃိသတးန့ၣ် နကနုာ်လီၤမၤတၢ်ဧါဒီး အဝဲတဲယၤဒ်န့ၣ်. ဒီးဖဲန့ၣ်န့ၣ်နီၤ ယတအၢၣ်လီၤတဘျီဃီစ့ၢ်ကီးဘၣ်. ယတဲအီၤလၢ ယကဃ့ဘါထုကဖၣ်ဒံးနီၤ ယကဆိကမိၣ်ဒံး ဒီးအဝဲတဲယၤဆိကမိၣ်စ့ၢ်ကီးဒီး ဒီးဖဲန့ၣ်န့ၣ်နီၤ ယဲတၢ်တခါခါန့ၣ် ယမ့ၢ်မၤတၢ်န့ၣ် ယတအဲၣ်ဒိးမၤဒ်တၢ်ဘၣ်ယသး ယတအဲၣ်ဒိးလဲၤဒ်တၢ်ဘၣ်ယသးဘၣ်. ဒီးယဃ့ဘါထုကဖၣ်လၢကစၢ်ယွၤအအိၣ် ဒီးယမၤဒၣ်မဲလ့ဖိသၢလဲဟါန့ၣ် ယဘူးမဲလ့ဖိတခါန့ၣ် သၢဝီနီၤ သၢဝီန့ၣ်လီၤဘၣ်လၢယကဘၣ်လဲၤနုာ်လီၤမၤတၢ်လီၤ. ဒီးဖဲန့ၣ်န့ၣ်နီၤ ဘီပှၤဆဲးကျိး သရၣ်မုၣ်ဆဲးကျိးကဒါက့ၤယၤ ဒီးယတဲအီၤလၢယကလဲၤမၤလီၤ. ဒီးဖဲန့ၣ်ယဖျိထီၣ်ကၠိဒီး ကစၢ်ယွၤကတဲာ်ကတီၤန့ၢ်ယၤတၢ်မၤလီၤ. ယလဲၤနုာ်လီၤမၤဘၣ်တၢ်ခံလါဘျဲၣ် လၢခဝ့ၡၢၣ် ဖဲန့ၣ်လၢအဆၢခၢကးလး ဒီးဖဲန့ၣ်န့ၣ်နီၤ လၢတၢ်တပာ်သူၣ်ပာ်သးအပူၤစ့ၢ်ကီးန့ၣ် တၢ်ဂ့ၢ်ဧါန့ၣ် ဟဲပၢၢ်ထီၣ်ဝဲဒၣ်လၢဒဲကဝီၤပူၤန့ၣ်နီၤ ပှၤဘၣ်က့ၤဒိဝဲဒၣ် UN တၢ်ဂီၤနီၤ ပှၤဘၣ်က့ၤတီၣ်ထီၣ်ဝဲဒၣ် UN တၢ်ဂီၤလီၤ. ဒီးဖဲန့ၣ်န့ၣ် ယတခွါသ့ၣ်တဖၣ်မၤလီၤယၤလီၤ. ဒီးယဘၣ်လဲၤဧါ ယတဘၣ်လဲၤဧါန့ၣ် ယတအၢၣ်လီၤဆိစ့ၢ်ကီးဘၣ်. ဒ်ညီနုၢ်အသိးလီၤ ယကတိၤတၢ်ဒီးကစၢ်ယွၤလီၤ. ယတဲကစၢ်ယွၤလီၤ. ဘၣ်ဒ်န့ၣ် ယကတိၤတၢ်ဒီးအနီၢ်လၢ ခဝ့ၡၢၣ်ပှၤမၤသကိးတၢ်ဖဲန့ၣ်တဂၤ ယတဲအီၤအနီၢ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒ်အံၤလီၤ. ဖဲန့ၣ်န့ၣ် အဝဲတဲယၤ အဝဲကွၢ်လၢ baby အဝဲတဲယၤလဲၤစ့ၢ်ကီး baby တၢ်ခွဲးတၢ်ယာ်လၢနဂီၢ်လီၤ တဘၣ်နီတမံၤဘၣ် တဘၣ်ဃၣ်ကဒါက့ၤနလီၢ်ခံတဂ့ၤမး ဘၣ် ယဲနာ်က့သ့ၣ် ဒ်အဝဲတဲယၤအသိးလီၤ. တၢ်တခါလၢယမ့ၢ်လဲၤအီၤဆူညါန့ၣ် ယတအဲၣ်ဒိးဃၣ်က့ၤလီၤက့ၤဘၣ်မနုၤလဲၣ် ပမၤတ့ၢ်တၢ်ဖဲန့ၣ်ဘၣ်ဒ်န့ၣ် ပသးကအိၣ်ထီတ့ၢ်ဖဲန့ၣ် အီ ယမ့ၢ်သ့ၣ်ညါ ယမၤတ့ၢ်တၢ်ဖဲဝံၤလီၤ ယမ့ၢ်တလဲၤဝံၤလီၤ ဒ်န့ၣ် စၢ်မနုၤတၢ်ဆိကမိၣ်န့ၣ် ယတအဲၣ်ဒိးဆိကမိၣ်ထွဲက့ၤအခံဘၣ်. အဃိသတးန့ၣ် ဖဲယလဲၤတုၤအီၤတၢ်လီၢ်တလိၤလိၤန့ၣ်နီၤ ဒ်ကစၢ်ယွၤသူယၤအသိးန့ၣ်နီၤ ယမၤအီၤအဂ့ၤကတၢၢ်လီၤ. ဒီးဖဲန့ၣ်ပလဲၤအိၣ်ခိးတၢ်နီၤ ပလဲၤတီၣ်ထီၣ်ဝဲဒၣ် UN တၢ်ဂီၤ ပလဲၤဒိက့ၤဝဲဒၣ် UN တၢ်ဂီၤ ဒီးဖဲန့ၣ်န့ၣ် တံာ်တာ်ဝဲဒၣ်တနံၣ်ဘျဲၣ် ဘူးထီၣ်လၢခံနံၣ်ဖဲန့ၣ်ဝံၤန့ၣ်နီၤ ပှၤဃုထၢထီၣ်ဒၣ် ဖဲန့ၣ်န့ၣ်အတီၢ်ပူၤန့ၣ် ပှၤဃုထၢထီၣ်ဒၣ်အမဲရကၤကီၢ်ခိၣ်ဝံၤဒ်န့ၣ်နီၤ ဖဲလၢကီၢ်ခိၣ်ထီၣ်ဒီးတၢ်အိၣ်သးသ့ၣ်တဖၣ်န့ၣ် ဆီတလဲကွံာ်ဒၣ်ခဲလၢာ်ခဲဆ့လီၤ. ပှၤကလဲၤက့ၤတၢ်ဂ့ၢ်တၢ်ကျိၤတခါန့ၣ် ပံးကွံာ်အသး တကဲထီၣ်အသးလၢၤဘၣ်. ဒီးပှၤလၢအကဘၣ်လဲၤသ့ၣ်တဖၣ်ဘူးထီၣ်စ့ၢ်ကီးန့ၣ်နီၤ တလဲၤဘၣ်ဝဲလၢၤဘၣ်နီၤ. ဒီးဖဲန့ၣ်န့ၣ် ယပာ်လီၤသးလၢယတအိၣ်လၢၤလၢဒဲကဝီၤပူၤဘၣ် ယကဟဲက့ၤလီၤအိၣ်လၢတီအူလီၤ. ဒီးဖဲန့ၣ်န့ၣ် ယဟဲက့ၤလီၤအိၣ်ဒၣ်လၢဆူတီအူ, ဒီးယဟဲက့ၤအိၣ်လၢတီအူစ့ၢ်ကီးန့ၣ်နီၤ လၢတၢ်တပာ်သူၣ်ပာ်သးအပူၤစ့ၢ်ကီးန့ၣ်နီၤ ယမၤနီၢ်စၢ်ဒၣ်ဝဲ မၢယသိၣ်လိစၢၤအီၤ Sunday School နီၤ မၤသကိးစၢၤအီၤတၢ်ဒ်န့ၣ်လီၤ. ဒီးယဲယတပာ်သူၣ်ပာ်သးနီတမံၤစ့ၢ်ကီးဘၣ်. ဒီးဒ်အဝဲမၢယၤအသိး ယမၤလီၤဘၣ်မနုၤအဃိသတးလဲၣ် ဒ်ယဃ့တ့ၢ်တၢ်လၢကစၢ်ယွၤအအိၣ်အသိးလီၤ. ယတဲ ယအဲၣ်ဒိးမၤတၢ်မၤလီၤ. ယမ့ၢ်အိၣ်ခီလီၤဘၣ်ဒ်န့ၣ်န့ၣ် ယတူၢ်ဘၣ်လၢယဒ့ၣ်ကမၣ်အိၣ်ဒီးအီၤအဃိသတးန့ၣ်န့ၣ် ဘၣ်ဒ်န့ၣ် အဝဲန့ၣ်နီၤ ယတိာ်လီၤဘၣ် Sunday school န့ၣ် ယသးမုာ်လီၤ ယသးမံလီၤ ယမၤဘၣ်ယွၤအတၢ်မၤအဃိသတးန့ၣ်နီၤ ဖဲန့ၣ် ကစၢ်ယွၤန့ၣ်သူပှၤလီၤ လၢတၢ်ဆံးဆံးဖိပူၤန့ၣ်နီၤ ကစၢ်ယွၤသူပှၤလီၤ. ဒီးဖဲန့ၣ်န့ၣ် ထီဘိန့ၣ် ဃ့ဘါထုကဖၣ်လီၤ ကစၢ်ယွၤအိၣ်လီၤ ယတဲကစၢ်ယွၤဧၢ သုယၤလၢနတၢ်ဖံးတၢ်မၤပူၤ ဆူညါစ့ၢ်ကီး ဃုထၢန့ၢ်ယၤတၢ်ဖံးတၢ်မၤအလီၢ်ကျဲလၢယကဘၣ်ဖံးမၤအီၤ ဒီးဖဲန့ၣ်န့ၣ်နီၤ လၢတၢ်တပာ်သူၣ်ပာ်သးပူၤစ့ၢ်ကီးလီၤ. တနံၤညါအံၤစ့ၢ်ကီး ပသ့ၣ်ညါဘၣ်လၢ ပမိၢ်တၢ်အိၣ်ဖှိၣ်ဆီဒံသီအံၤစ့ၢ်ကီးန့ၣ်နီၤ အဝဲသ့ၣ်တဖၣ်န့ၣ်နီၤ သူယၤလၢ တၢ်အိၣ်ဖှိၣ်ပူၤ ဒ်ပှၤမၤသကိးတၢ်တဂၤအသိးအဃိသတးန့ၣ် ယစံးဘျုးဘၣ်က့ၤ မိၢ်ပၢ်ဒီးခိၣ်နၢ်ပှၤမၤသကိးတၢ် ဒီးပပၢ်သရၣ်ဒိၣ်သ့ၣ်တဖၣ် လၢအဝဲသ့ၣ်တဖၣ်နီၤ တူၢ်လိာ်ယၤဒ်ပှၤမၤသကိးတၢ် အဂ့ၤကတၢၢ်တဂၤအသိးစ့ၢ်ကီးန့ၣ်လီၤ. ဒီးလၢယတၢ်အိၣ်မူယတၢ်လဲၤခီဖျိအပူၤန့ၣ်နီၤ လံာ်စီဆှံမီထိၣ်တဆၢလၢယပာ်အီၤန့ၣ်နီၤ မ့ၢ်ဝဲဒၣ်ကတိၤဒိအဆၢဒိၣ် 3 အဆၢဖိ 5, 6 လီၤ. ထီဘိန့ၣ် လံာ်စီဆှံတခါန့ၣ်န့ၣ်နီၤ automatic န့ၣ် အဝဲဟဲနုာ်လီၤလၢယသးပူၤလီၤ. အဃိသတးန့ၣ် ယပာ်အီၤလၢယမီထိၣ် ဒီးဖဲန့ၣ်န့ၣ်နီၤ ယမ့ၢ်မၤဒၣ်တမံၤတခါဂ့ၤ လၢမုၢ်နၤခီ ယမ့ၢ်မံဆၢကတီၢ် ယမ့ၢ်ဃ့ဘါထုကဖၣ်မ့ၢ်ဂ့ၤနီၤ ယရူးဒၣ်ယလံာ်စီဆှံမီထိၣ်ဖိတခါန့ၣ် ဒီးယရူးလံာ်စီဆှံအဂၤလၢအိၣ် ဘၣ်ဆၣ်လံာ်စီဆှံမီထိၣ်ဖိတခါန့ၣ်န့ၣ်နီၤ ထီဘိန့ၣ် အဝဲ automatic န့ၣ် ဟဲနုာ်လီၤလၢယသးပူၤန့ၣ် တၢ်တခါန့ၣ် တၢ်တခါန့ၣ်အဃိသတးန့ၣ် ယပာ်အီၤလၢယမီထိၣ်န့ၣ်လီၤ. အဃိသတးန့ၣ် အဲၣ်ဒိးဟ့ၣ်ဂံၢ်ဘါဒၣ်နီၤ သူၣ်ဘီၣ်သးစၢ်သ့ၣ်တဖၣ်နီၤ လၢပတၢ်အိၣ်မူနီၤ ပတၢ်လဲၤခီဖျိအပူၤဒ်န့ၣ် တၢ်ကီတၢ်ခဲနီၤ တၢ်ကွၢ်ဆၢၣ်မဲာ်ကအိၣ်ဝဲဒၣ် တဂၤတမံၤတဂၤတမံၤန့ၣ်လီၤ. ဘၣ်ဆၣ်သနာ်က့ ပကမ့ၢ်ပှၤသ့ၣ်တဖၣ်လၢနီၤ သန့ၤအသးလၢကစၢ်ယွၤနီၤ လဲၤတၢ်လၢကစၢ်ယွၤအကျဲနီၤ ဒီးကစၢ်ယွၤန့ၣ်နီၤ ကနဲၣ်ပကျဲနီၤ ကဆှၢပှၤလၢကျဲတီကျဲလိၤစ့ၢ်ကီးန့ၣ်လီၤ. ဒီးလၢခံကတၢၢ်န့ၣ်နီၤ ယနီၢ်ကစၢ်ဒၣ်ယဲအဲၣ်ဒိးမၤကတၢၢ်က့ၤဝဲဒၣ် နီၤ တၢ်အုၣ်သးလၢနီၤ ယလံာ်စီဆှံမီထိၣ်ဖိတခါအံၤစ့ၢ်ကီးန့ၣ်လီၤ. လံာ်ကတိၤဒိအဆၢဒိၣ် 3 အဆၢဖိ 5, 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိာ်နကျဲလီၤ. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်လၢအဝဲဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးအဃိန့ၣ်လီၤ. ဒီးအခဲအံၤန့ၣ် ပကလဲၤလၢတၢ်ထၢဖှိၣ်, ဒီးဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ လၢပဖိသးစၢ်သ့ၣ်တဖၣ်အအိၣ်, အဆိပှၤလၢကလူၤထီၣ်န့ၢ်ပှၤပတိၢ်မၤဘူၣ် မ့ၢ်ဝဲဒၣ်ပဖိခွါ အဒိနံယါထူန့ၣ်လီၤ. ယဘါထုကဖၣ်လုၢ်အီၣ်သကိးပတမၤဘူၣ်, လၢမူခိၣ်တၢ်အဲၣ်ပသးဘိစီဆှံအကစၢ် ပစံးဘျုးနၤဒိၣ်မးန့ၣ်လီၤ. ဘူးကတၢၢ်ဒီတနၤညါ မ့ၢ်မူခိၣ်ကဒီးဘၣ်ဂ့ၤဘၣ်ဃိ တၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, နံၤဂီၤနံၤဂီၤ ပလဲၤခီဖျိဝဲဒၣ်, ပကူဘၣ်သူဘၣ်တၢ် နံၤဂီၤနံၤဂီၤ ပလဲၤခီဖျိတၢ်ဂ့ၤဘၣ်ဃိ တၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, နဟ့ၣ်ပှၤအကျိၤစ့အိၣ်အါမံၤအါမျိုးလီၤ. ပၢ်ဧၢ, ဒီးဆၢကတီၢ်နၣ်ရံၣ်ခဲအံၤ ပဟဲဒီးဘူၣ်ထီၣ်ဘါထီၣ်နၤ ပဟဲဒီးပတဟဲခီလီၤဘၣ်, ပဟဲစိာ်စ့ၢ်ကီးဒီးတမူဖိတဆံးတက့ၢ်လီၤ. တမူဖိသ့ၣ်တဖၣ်အံၤ ဟဲလၢကျဲအါမံၤအါမျိုးလီၤ. မ့ၢ်တကဆှီဘၣ်ဘၣ်ဆၣ်ဒီး သုလၢဘၣ်လၢနဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်ဆူဖိလၢဟ့ၣ်တၢ်ကိးခီဒဲး ဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ် ကစၢ်တဖၣ်စးကသ့အဂီၢ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. လၢနဖိခွါယ့ၣ်ၡူးခရံာ်အမံၤအဃိ ဒီးပဒိၣ်အါလၢတမူဖိသ့ၣ်တဖၣ်လၢနစုပူၤလၢပှဲၤလီၤပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါ သူၣ်စၢ်သးဘီၣ်သ့ၣ်တဖၣ်ကိးဒံးနီၢ်ဂၤဒဲး လၢတၢ်အိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးစံးဘျုးဘၣ်စ့ၢ်ကီး ပှၤလၢအဒ့တၢ်အူတၢ်သ့ၣ်တဖၣ်မ့ၢ်ဂ့ၤ, ဃုာ်ဒီးပဖိခွါလၢလူၤထီၣ်န့ၢ်ပှၤ တၢ်မၤဘူၣ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လၢ ပဘါယွၤ ဖဲကစၢ်သးဘိယွၤအတၢ်လုၢ်ဟံၣ်ပူၤ မ့ၢ်ဝံၤန့ၣ် ပအိၣ်စ့ၢ်ကီးဒီးပပူၤဒ့မုၣ်ကလါ ဒီးပူၤဒ့ခွါစန့ၣ်ဖိမုၣ်ဖိ အဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤအဃိ အမ့ၢ် ကွဲမုာ်ဘၣ်စ့ၢ်ကီး ပဝဲယွၤပှၤဂီၢ်မုၢ် ယွၤပှၤစီဆှံကိးဒံးနီၢ်ဂၤဒဲး လၢပကလဲၤပာ်ဖှိၣ်ပသးဒီး မ့ၢ်ပှၤဖိဒူၣ်ဖိထၢဖိဒီး စံးဘျုးစံးထီၣ်ပတြၢၤက့ၤကစၢ်သးဘိယွၤအဘျုးအဖှိၣ်န့ၣ် မ့ၢ်စ့ၢ်ကီးတၢ်ကွဲမုာ်လၢမ့ၢ်ဝဲဒၣ်ပ DB2 အိၣ်ဝဲဒၣ်ဟံၣ်န့ၣ်လီၤ. ဒီးမုၢ်တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပဒံသရၣ်ဖျိမုၣ်န့ၣ်လီၤ. ဒီးတချုးလၢပလဲၤဒံးဘၣ်လၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်က့ၤ ကစၢ်သးဘိယွၤ အဘျုးတၢ်ဆိၣ်ဂ့ၤထူးထူးတီၤအါန့ၣ်လီၤ. ခီဖျိလၢဘျုးတၢ်ဆိၣ်ဂ့ၤထူးထူးတီၤအါအဃိန့ၣ် ပအိၣ်ဘၣ်လၢအဂၢၢ်ပူၤလၢတၢ်သဘျ့ ပရ့လိာ်မုာ်လိာ်ဘၣ်ပသးဒီးအီၤ ပဘူၣ်ထီၣ်ဘါထီၣ်ဘၣ်အီၤလၢတၢ်သဘျ့အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးမုၢ်တဂီၤအံၤ ပသရၣ်မုၣ်လၢအဝဲဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အိၣ်သးမ့ၢ်ဂ့ၤ, ဒီးဒ်န့ၣ်အသိးပစံးဘျုးဆိစ့ၢ်ကီး ပသရၣ်လၢကကၢၣ်လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးဒ်န့ၣ်အသိးပစံးဘျုးဆိစ့ၢ်ကီး ပသရၣ်ဒိၣ် လၢကကၢၣ်လၢကဟ့ၣ်ပှၤတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒိးန့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်တၢ်အိၣ်ပူၤလီၤ. ကစၢ်သးဘိယွၤ ဘျုးတၢ်ဆိၣ်ဂ့ၤထူးထူးတီၤတီၤအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ဆိပကသးဝံၣ်တၢ်ထုကဖၣ်ထဲတဆၢ တၢ်ထုကဖၣ် အဆၢကတီၢ် တပာ်ကွံာ်ယၤလၢဟီၣ်ခိၣ်လီၤ. နတီလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤနီၢ် နံၣ်သိကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ပဃ့ယွၤတၢ်ဆိၣ်ဂ့ၤ. မူဝဲလီၤထူလီၤယိာ် တဒိးသန့ၤအသးလၢပှၤနီတဂၤ, ပပၢ်သးဘိစီဆှံယွၤအိၣ်လၢမူခိၣ်ဧၢ, ပသးအံၤပှဲၤက့ၤမးဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိအဘျုးအဖှိၣ်ဒိၣ်နီၢ်မး, လၢကစၢ်အဲၣ်ဒံးပှၤ, ကစၢ်ဆိၣ်ဂ့ၤဒံးပှၤ ကစၢ်ဟ့ၣ်ဒံးပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကစၢ်ဂ့ၤဒံးပှၤလၢပှၤမူသ့ၣ်တဖၣ်အကျါ, ပာ်မူဒံးပှၤတုၤလၢဆၢကတီၢ်မုၢ်ဆါနၣ်ရံၣ်အဃိဒီး ပစံးဘျုးက့ၤကစၢ်လီၤ. မ့ၢ်ယွၤအဘျုးအဖှိၣ်မ့ၢ်သးတတူၢ်ဘၣ်သဒါ ပတတုၤဆူတၢ်ဟးဂီၤဘၣ်. ကစၢ်အဘျုးအသီကတဲာ်ကတီၤအသးလၢပဂီၢ်ကိးဂၤဒဲး, ကစၢ်မၤတီကလုာ်လီၤတံၢ်လီၤဆဲးအဃိဒီး ပထံၣ်လိာ်ဘၣ်က့ၤကဒီးပသး, ပှဲၤဒီးတၢ်သးခုအိၣ်ဆူၣ်အိၣ်ချ့ ပှဲၤတၢ်ဂံၢ်တၢ်ဘါဒံးအဃိဒီး ပစံးဘျုးဘၣ်က့ၤကစၢ်လၢပသးဒီဖျၢၣ်ညါလီၤ. မ်ကစၢ်အမံၤဘၣ်တၢ်စံးထီၣ်ပတြၢၤ, မ်ကစၢ်အမံၤဘၣ်တၢ်ပာ်လၤပာ်ကပီၤအစိၤစိၤဃၣ်ဃၣ်တက့ၢ်. ကစၢ်ဧၢ, အဆိန့ၣ်ဝံသးစူၤတြူာ်ကွံာ်ညီကွံာ်ပျၢ်ကွံာ်ကယဲၢ် ယတၢ်ဂံၢ်စၢ်ဘါစၢ် ယတၢ်သရူးတၢ်ကမၣ် တၢ်ဒဲးတူၢ်ဒဲးဘးခဲလၢာ် လၢအခိၣ်တြီကစၢ်တၢ်ဆိၣ်ဂ့ၤအကျဲသ့ၣ်တဖၣ် ဒီးတုၤဒိကနၣ်ယတၢ်ထုကဖၣ်တက့ၢ်. ကစၢ်သးဘိယွၤဧၢ, သးအိၣ်သကုၤညါတၢ်ဆူကစၢ်သးဘိအအိၣ်လီၤဆီဒၣ်တၢ် ဆိၣ်ဂ့ၤက့ၤ မုၣ်ကမဲဖိဃဲ ပှၤအိၣ်တကူအတလၢသ့ၣ်တဖၣ်လီၤ. အံးက့ၤကွၢ်က့ၤအဝဲသ့ၣ်, အိးထီၣ်တၢ်ဆိၣ်ဂ့ၤအကျဲ, လုၢ်အီၣ်လုၢ်အီအဝဲသ့ၣ်စ့ၢ်ကီးန့ၣ်တက့ၢ်. ဒူသဝီလၢဘၣ်ဃ့ၢ်မှံဃ့ၢ်ဖျီသုးလီၢ်သုးကျဲ, လီၤမုၢ်ပြံပြါသ့ၣ်တဖၣ်ကစၢ်ဧၢ, အံးက့ၤကွၢ်က့ၤ အိးထီၣ်တၢ်ဆိၣ်ဂ့ၤအကျဲလၢပှၤကညီနၤတပၢၤပူၤ, သုးကျဲၤတၢ်အဂ့ၤကတၢၢ်, ကစၢ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ခဲအံၤဒူသဝီလၢဘၣ်တၢ်ခးလီၤ ကဘီယူၤလဲၤခးလီၤတၢ်မ့ၢ်ဂ့ၤ, ကျိဖးဒိၣ်လီၤမ့ၢ်ဂ့ၤ, အခဲအံၤပယီၤထီၣ်လၢ သုးက့ဃုတကပၤမ့ၢ်ဂ့ၤ, ကစၢ်သးဘိယွၤဧၢ, ဒူသဝီဘၣ်လီၤမုၢ်ပြံပြါ ဘၣ်ဃ့ၢ်မှံဃ့ၢ်ဖျီအိၣ်အါမး, အဃိဒီးအိးထီၣ်တၢ်ဆိၣ်ဂ့ၤအကျဲ, သုးကျဲၤတၢ်အဂ့ၤကတၢၢ်လၢအဝဲသ့ၣ်အဂီၢ်, အံးက့ၤကွၢ်က့ၤအီၤ, ဒုးပူၤဒုးဖျဲးလၢကျိချံမျိာ်သၣ် ကျိသၣ်ဝါသၣ်မ့ၢ်ပိၢ်ထးသံအကလုာ်ကလုာ်ကသ့န့ၣ်, မၤစၢၤစ့ၢ်ကီးန့ၣ်တက့ၢ်. ပာ်ဘံၣ်ပာ်ဘၢအဝဲသ့ၣ်အိၣ်ဒီးအီၤ, ဒီးအိးထီၣ်တၢ်ဆိၣ်ဂ့ၤအကျဲလုၢ်အီၣ်လုၢ်အီအီၤတက့ၢ်. ပှၤဘၣ်ဒိဘၣ်ထံးသ့ၣ်တဖၣ်, သးကညီၤထိးအီၤမၤဘျါက့ၤအီၤ, ပတယၢၤထီၣ်အမံၤလၢၤဘၣ်, ကစၢ်ထံၣ်တုၤကွၢ်ဖျါသ့ၣ်ညါခဲလၢာ်, သးကညီၤမၤဘျါက့ၤအီၤ, ကဘျုးက့ၤဘျါက့ၤအိၣ်ဆူၣ်အိၣ်ချ့က့ၤအဂီၢ် မၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ ပှၤလၢအသံသ့ၣ်တဖၣ်လီၤ. ဟံၣ်ဖိဃီဖိလၢအိၣ်တ့ၢ်သ့ၣ်တဖၣ် မၤမုာ်က့ၤအသး ဟ့ၣ်ဆူၣ်ထီၣ်က့ၤအသးအဂံၢ်အဘါလၢပှဲၤ, ကစၢ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ပဒူသဝီလၢဘၣ်တၢ်လဲၤခးလီၤတၢ်ဟးဂူာ်ဟးဂီၤ, ကၠိဘါယွၤဟးဂူာ်ဟးဂီၤ ဟံၣ်ဃီမ့ၣ်အူအီၣ်လီၤမုၢ်လီၤမၢ်ကွံာ် တၢ်ဖိတၢ်လံၤလီၤမၢ်သ့ၣ်တဖၣ် အံးက့ၤကွၢ်က့ၤအဝဲသ့ၣ်, ဟ့ၣ်ဆူၣ်ထီၣ်က့ၤအသးအဂံၢ်အဘါလၢအပှဲၤ, အိးထီၣ်က့ၤတၢ်ဆိၣ်ဂ့ၤအကျဲ, သုးကျဲၤတၢ်အဂ့ၤကတၢၢ် လၢပှၤကညီနၤတပၢၤအပူၤကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါက့ၤ လီၤဆီဒၣ်တၢ်ပပှၤကလုာ်သုးမုၢ်သံၣ်ဘိသ့ၣ်တဖၣ် ခိၣ်နၢ်သ့ၣ်တဖၣ် ခဲလၢာ်ပျဲသးစီဆှံကတိၤတၢ်ဒီးဒုးနၢ်ပၢၢ်အီၤ, ပပှၤကလုာ်ခိၣ်နၢ် ပဒိၣ်ပပှၢ်သိၣ်လိအဝဲသ့ၣ် ဟံးစုဒုးနဲၣ်ကျဲအီၤ, ယၤတဖျၢၣ်သုတအိၣ်လၢအပူၤတဂ့ၤ, ဒီးတၢ်အဲၣ်လီၤထဲအသးသုတအိၣ်လၢအပူၤတဂ့ၤ, မ့ၢ်တခီကမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤသန့ၤအသးလၢနၤ, ဒီးအဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်သ့ၣ်ညါယွၤလီၤတံၢ်လီၤဆဲး, လဲၤတၢ်လၢယွၤအဂံၢ်အဘါ, ဒီးအဝဲသ့ၣ်ကိးဖုဒဲးကိးနီၢ်ဂၤဒဲး, ကအိၣ်က့ၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်နၢ်ပၢၢ်လိာ်သကိးသး, ကစၢ်ဧၢ, မၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ ပှၤကလုာ်သုးမုၢ်သံၣ်ဘိခဲလၢာ်လၢတၢ်မဲာ်ညါကပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်ခိၣ်ဆူကနၣ်အ့ ကျိချံမျိာ်သၣ် တၢ်စံးအၢပျၢ်သီအကလုာ်ကလုာ်ကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဆိၣ်ဝါက့ၤ တၢ်လီၢ်ကိးပူၤဒဲးလီၤ. မုၢ်မဆါတနံၤအံၤ ပှၤဘၣ်အိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီလီၤ. ခိးတြီဝံၤတၢ်အၢတၢ်သီခဲလၢာ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးပတၢ်သးခုကစီၣ်အတၢ်ဖံးတၢ်မၤလီၤ. ကစၢ်သးဘိယွၤဧၢ, ပဘၣ်ဖံးသကိးမၤသကိးတၢ်, ဟးတၢ်ဖံးသကိးမၤသကိးတၢ်, ပဘၣ်ပျံၤဘၣ်ဖုးတၢ်အါမးလီၤ. အဃိဒီးကစၢ်သးဘိယွၤဆိၣ်ဂ့ၤဆိၣ်ဝါက့ၤသုးကျဲၤတၢ်အဂ့ၤကတၢၢ်, ဒီးခဲအံၤအိၣ် ကီၢ်ဆီထံး ဝဲၤကျိၤ အိၣ်ဖှိၣ်ဝံၤတနီၤလံ, ဒီးအိၣ်ဘှံးပူၤတုၤလၢမုၢ်ယဲၢ်နံၤန့ၣ်ဒီး ဘၣ်အိၣ်ဖှိၣ်သကိးလၢ ကလံၤကျါ, အဃိဒီးတၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးဘၣ်ဘျိးဘၣ်ဒါ, ဒီးပကီၢ်ဆီထံး ကမူထီၣ်ဂဲၤထီၣ်ဒိၣ်ထီၣ်အါထီၣ်ဆူညါအဂီၢ် ပကဘၣ်မၤဒ်လဲၣ်, ဒုးကူၣ်သ့ဖးဘၣ်ပှၤအိၣ်ဒီးပှၤ လဲၤဃုာ်တၢ်ဒီးပှၤ ပၢဆှၢက့ၤအစ့ၢ်ကီးပှၤတက့ၢ်. ဒီးကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါက့ၤ ပကီၢ်ခိၣ်ကီၢ်နၢ် ဝဲၤကျိၤကိးကျိၤဒဲးအခိၣ်အနၢ်ခဲလၢာ် ကဘၣ်ဖံးသကိးမၤသကိးတၢ်ဒ်လဲၣ်, အခဲအံၤလီၤမုၢ်ပြံပြါလီၤ. တဂၤလၢ ကစၢၢ်ခံကလိကျါ လၢဘ့လးပၢၢ်ထံ လၢထံထၣ်စွ့ လၢခူလၢဝ့ၢ် ဟးအိၣ်တဂၤတပူၤလီၤ ထံၣ်လိာ်သးတညီဘၣ်. ကစၢ်ဧၢ, အံးက့ၤကွၢ်က့ၤ တိစၢၤမၤစၢၤ ခုဘံၣ်ကယာ်ဘၢက့ၤ ပဝဲၤကျိၤခိၣ်နၢ် ကီၢ်ခိၣ်ကီၢ်နၢ်ခဲလၢာ်ခဲဆ့ တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးက့ၤအဂီၢ် ကစၢ်ဧၢ, ပလိၣ်ဘၣ်ကစၢ်တၢ်မၤစၢၤလီၤ. ပအိၣ်ဒီး ပကီၢ်လံာ်စီဆှံကၠိ ပကရူၢ်လံာ်စီဆှံကၠိ တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စး ပူၤဖျဲးဒီးဒုၣ်ဒါသီ တၢ်လီၤပျၢၤဖုး တၢ်ဘၣ်ယိၣ်ဘၣ်ဘှီ အကလုာ်ကလုာ်ကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. လံာ်စီဆှံကၠိတဖျၢၣ်ညါအံၤစ့ၢ်ကီး ဘၣ်ထီၣ်ဒၣ်လၢကလံၤကျါလီၤ. အဃိဒီးသုးကျဲၤတၢ်ဂ့ၤကတၢၢ် တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးဘၣ်ဘျိးဘၣ်ဒါက့ၤအဂီၢ် ပဖိပလံၤလၢထီၣ်ကၠိသ့ၣ်တဖၣ်ကမၤန့ၢ်ဘၣ်ကစၢ်အကလုၢ်ကထါ လၢလၢပှဲၤပှဲၤအဂီၢ် မၤစၢၤစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါက့ၤစ့ၢ်ကီး တမ့ၢ်ထဲပကီၢ်ဆီထံတဘ့ၣ်ဘၣ်, ကီၢ်ကိးဘ့ၣ်ဒဲးလၢဘၣ်လဲၤခီဖျိကွၢ်ဆၢၣ်မဲာ် ပတမၤဘၣ်ကီၢ်တၢ်အိၣ်ဖှိၣ်ယံာ်လံ, ဒီးခိအ့ၡၢၣ်စ့ၢ်ကီး, ကစၢ်ဧၢ, အံးက့ၤကွၢ်က့ၤ တိစၢၤမၤစၢၤက့ၤပှၤသုးကျဲၤန့ၣ်တၢ်အဂ့ၤကတၢၢ်, ဒ်လၢမူခိၣ်တၢ်မုာ်အိၣ်အသိးန့ၣ်, မ်ပဟီၣ်ခိၣ်တဘ့ၣ်အချၢ တၢ်မုာ်တၢ်ခုၣ်တၢ်အဲၣ်တၢ်ကွံတၢ်ဃူတၢ်ဖိးကအိၣ်ထီၣ်က့ၤဝဲ လၢအဆိအချ့ကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. သုးမီၤစိရိၤလၢပၢပှၤတဖုအံၤစ့ၢ်ကီး ပျဲသးစီဆှံကတိၤတၢ်ဒီးဒုးနၢ်ပၢၢ်အသိၣ်လိ ဟံးစုဒုးနဲၣ်ကျဲအီၤ, သုတမ့ၢ်ပှၤသ့ၣ်တဖၣ်လၢဟးမၤအၢမၤနးခးလီၤနါစိၤ ထံဖိကီၢ်ဖိလၢတဂ့ၤ, ဒီးသုတအဖီၣ်သုးလၢတဂ့ၤအဂီၢ်န့ၣ် သိၣ်လိနဲၣ်လိဟံးစုဒုးနဲၣ်ကျဲအီၤတက့ၢ်. ထံဖိကီၢ်ဖိဘၣ်ဟးထီၣ်က့ၤလီၤ ဘၣ်ဖံးဘၣ်မၤတၢ်, ဘၣ်ပျံၤဘၣ်ဖုးတၢ် ဒိၣ်နီၢ်မးအဃိဒီး အံးက့ၤကွၢ်က့ၤ တိစၢၤမၤစၢၤ ကဟုဘံၣ်ကယာ်ဘၢက့ၤ ထံဖိကီၢ်ဖိ လၢတၢ်လဲၤတၢ်က့ၤတၢ်ဖံးအီၣ်မၤအီၣ်အပူၤကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါက့ၤ လီၤဆီဒၣ်တၢ် ပကီၢ်ဆီထံ တၢ်အိၣ်ဖှိၣ်ကိးဖှိၣ်ဒဲး တၢ်မၢလီၤကိးတီၤဒဲး ကမူထီၣ်ဂဲၤထီၣ်ဒိၣ်ထီၣ်အါထီၣ်ဆူညါအဂီၢ်, သုးကျဲၤတၢ်အဂ့ၤကတၢၢ် လၢပှၤကညီနၢ်တပၢၢ်အပူၤ မၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ ပမိၢ်ဆီထံသီ မိၢ်တၢ်အိၣ်ဖှိၣ်အံၤလီၤ. စးလၢပတၢ်အိၣ်ဖှိၣ်သရၣ် ဒီးပှၤမၤသကိးတၢ်ကိးနီၢ်ဂၤဒဲး လၢသရၣ်သရၣ်မုၣ်လၢမၤသကိးတၢ်မ့ၢ်ဂ့ၤ, တၢ်အိၣ်ဖှိၣ်ခိၣ်နၢ် ဝဲၤကျိၤခိၣ်နၢ်လၢအဖံးသကိးမၤသကိးတၢ်ကိးနီၢ်ဂၤဒဲး ကအိၣ်ဆူၣ်အိၣ်ချ့ ပှဲၤတၢ်ဂံၢ်တၢ်ဘါလၢအပှဲၤ, ဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢကစၢ် မၤန့ၢ်အီၤကဲပဒုၣ်ပဒါအိၣ်မုာ်ဆိးပၢၤ တၢ်လဲၤတၢ်က့ၤကပူၤဖျဲးဒုၣ်အဒါသီကလုာ်ကလုာ်, ဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအဝဲသ့ၣ်ကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ တၢ်အိၣ်ဖှိၣ်ကိးဖှိၣ်ဒဲး, တၢ်အိၣ်ဖှိၣ်ဟံၣ်ဖိဃီဖိကိးဒူၣ်ဒဲး, ဒီးပှၤလၢဟဲဘူၣ်သကိးဘါသကိးယွၤ, မၤတံၤမၤသကိးခဲလၢာ်, ကစၢ်ဧၢ, အံးက့ၤကွၢ်က့ၤ ဆိၣ်ဂ့ၤဆိၣ်ဝါက့ၤ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ် အိၣ်ဆူၣ်အိၣ်ချ့ မၤန့ၢ်အီၤကဲပဒုၣ်ပဒါအိၣ်မုာ်ဆိးပၢၤကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤလီၤဆီဒၣ်တၢ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ် တနီၤဖံးတၢ်မၤတၢ်လၢသ့ၣ်ခိၣ်ပှၢ်လၢ်ကျါလၢကသ့ၣ်ကဆီ, တနီၤန့ၣ်ဒီးမၤတၢ်လၢဆီၣ်ပူၤ, လၢ rubber ဆီၣ်မ့ၢ်ဂ့ၤ, လၢတၢ်အဂုၤအဂၤ, ဒီးတနီၤနီၤ ကွၢ်အီၣ်တၢ် ဖံးမၤတၢ် သူၣ်အီၣ်ဖျးအီၣ်တၢ်, တနီၤနီၤန့ၣ်ဒီး မၤလၢဂီၤအီၣ်လၢဟါအိၣ်ဝဲဒၣ်, တနီၤနီၤန့ၣ်ဒီးဆါတၢ်ပှ့ၤတၢ် အိၣ်အကလုာ်ကလုာ်လီၤ. တၢ်အိၣ်ဖှိၣ်ဖိလံၤပျဲၢ်ဘီၣ်လၢ ဖံးသကိးမၤသကိးတၢ် ဖံးအီၣ်မၤအီၣ် လုၢ်အီၣ်နီၢ်ခိသးသမူလၢကျဲအါမံၤ ကျဲအါဘိကိးဒံကိးနီၢ်ဂၤဒဲး, ကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢကစၢ်ပူၤဖျဲးဒုၣ်အဒါသီ တၢ်ကီတၢ်ခဲ တၢ်တြီမၤတံာ်တာ် တၢ်ဘၣ်ယိၣ်ဘၣ်ဘီအကလုာ်ကလုာ်ကသ့န့ၣ် မၤစၢၤတက့ၢ်. ပသူၣ်စၢ်သးဘီၣ်သ့ၣ်တဖၣ်တနီၤလဲၤဆူပှၤထံပှၤကီၢ် လဲၤမၤတၢ်လၢထံချၢကီၢ်ချၢ ဆိၣ်ဂ့ၤဆိၣ်ဝါက့ၤအဝဲသ့ၣ်, ကပူၤဖျဲးဒုၣ်အဒါသီကလုာ်ကလုာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ် မၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဆိၣ်ဝါက့ၤ တၢ်အိၣ်ဖှိၣ်ဖိလံၤပျဲၢ်ဘီၣ် ဒီးသူၣ်စၢ်သးဘီၣ်လၢအိၣ်လၢခူလၢဝ့ၢ် လၢတၢ်လီၢ်ဖဲအံၤသ့ၣ်တဖၣ်ကိးဒံကိးနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ဖံးသကိးမၤသကိးတၢ် လၢမိၢ်တၢ်အိၣ်ဖှိၣ်ကမူထီၣ်ဂဲၤထီၣ်ဒိၣ်ထီၣ်အါထီၣ်ဆူညါအဂီၢ် မၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီး ပှၤလၢဟဲဘူၣ်သကိးဘါသကိးယွၤလၢတဂီၤညါအံၤ ကိးနီၢ်ဂၤဒဲး မ့ၢ်ဟဲထဲဆူယၤခီသနာ်က့ဒီး ပနာ်သပှၢ်ကတၢၢ်လၢတဂီၤညါအံၤ ပဖိမုၣ်အတၢ်အုၣ်သးအံၤန့ၣ်ဒီး ကကဲထီၣ်တၢ်ဘျုးတၢ်ဖှိၣ်တမံၤမံၤ, ကကဲထီၣ်သးဂံၢ်ဘါ တမံၤမံၤ လၢပဝဲကိးဒံကိးနီၢ်ဂၤဒဲးအဂီၢ် ကဒုးဆူၣ်ထီၣ်ပသးအဂံၢ်ဘါလၢပှဲၤ လၢပတၢ်အိၣ်မူပူၤ, ဒီးပကအိၣ်မူခါဆူညါ, ဒီးပကသ့မ့ၢ် ကစၢ်အဖိမုၣ်ဖိခွါသ့ၣ်တဖၣ်လၢသ့ဂံၢ်ထီၣ်က့ၤကစၢ်အဘျုးအဖှိၣ်, သ့ကဲထီၣ်ပှၤအုၣ်သးလၢပှၤအါဂၤအမဲာ်ညါ လၢကစၢ်ယွၤအလၤကပီၤ လၢအမၤဘၣ်ပှၤ ကစၢ်အလၤကပီၤကအိၣ်ဖျါအဂီၢ်န့ၣ်, ကစၢ်သးဘိယွၤ ဆိၣ်ဂ့ၤဆိၣ်ဝါက့ၤပှၤ ဟ့ၣ်ပှၤ တၢ်သ့ၣ်ညါနၢ်ပၢၢ် လၢပကသ့ကဲထီၣ်ပှၤအုၣ်သး လၢပှၤအါဒံအါဂၤအဂီၢ်အမဲာ်ညါကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါက့ၤစ့ၢ်ကီး အိၣ်ဒီးဒီပုၢ်ဒီဝဲၢ် သရၣ်သမါ မုၢ်ဂၤဖါတံၢ် တံၤဖိသကိးဖိ လၢအဘူၣ်သကိးဘါသကိးယွၤလၢကလံၤကျါသ့ၣ်တဖၣ် ကိးဒံကိးနီၢ်ဂၤဒဲး, ကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤအဝဲသ့ၣ်, အံးက့ၤကွၢ်က့ၤအီၤ, တိစၢၤမၤစၢၤအီၤ, လဲၤဃုာ်တၢ်ဒီးအဝဲသ့ၣ်, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ကိးနီၢ်ဂၤဒဲး, မ့ၢ်အိၣ်လၢထံသၢဘ့ၣ်ကီၢ်သၢဘ့ၣ်မ့ၢ်ဂ့ၤ, မ့ၢ်အိၣ်လၢတၢ်လီၢ်အယံၤမ့ၢ်ဂ့ၤ, ဘၣ်သကိးယွၤလၢဆီတံသီကိးဒံကိးနီၢ်ဂၤဒဲးန့ၣ်, ကဘၣ်ဆိၣ်ဂ့ၤဆိၣ်ဝါလၢကစၢ်, အိၣ်ဆူၣ်အိၣ်ချ့မၤန့ၢ်အီၤကဲပူၤဒုၣ်ပူၤဒါအိၣ်မုာ်ဆိးပၢၤ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤလၢအအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်, ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် အိၣ်အါမးလီၤ. တဘျီပမ့ၢ်ဟဲဘါယွၤလၢ down pray န့ၣ်, ပသရၣ်ဒိၣ်ယၢၤထီၣ်ဝဲအမံၤတဂၤဘၣ်တဂၤတစှၤဘၣ်. အဃိဒီးကစၢ်ဧၢ, နထံၣ်တုၤကွၢ်ဖျါနသ့ၣ်ညါလီၤ. သးကညီၤဆိၣ်ဂ့ၤဆိၣ်ဝါက့ၤ ပှၤလၢအဘၣ်ဆူးဘၣ်ဆါကိးဒံကိးနီၢ်ဂၤဒဲး, ထိးအီၤမၤဘျါက့ၤအီၤ, ကဘျါက့ၤလၢယ့ၣ်ၡူးခရံာ်အမံၤကိးနီၢ်ဂၤဒဲး, ကအိၣ်ဆူၣ်အိၣ်ချ့ထီၣ်က့ၤ, ပှဲၤဒီးတၢ်ဂံၢ်တၢ်ဘါကိးနီၢ်ဂၤဒဲးကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. ဒီးတနွံညါအံၤ, တနံၤညါအံၤ, တလါညါအံၤ, ပှၤလၢအချုးန့ၢ်အတၢ်အိၣ်ဖျဲၣ်ဆၢက့ၤသ့ၣ်တဖၣ် အိၣ်ဝဲဒၣ်အါဂၤလီၤ. အိၣ်အါမး, ကစၢ်ထံၣ်တုၤကွၢ်ဖျါသ့ၣ်ညါခဲလၢာ်, သးကညီၤဆိၣ်ဂ့ၤဆိၣ်ဝါက့ၤ ပှၤလၢအချုးန့ၢ်အတၢ်အိၣ်ဖျဲၣ်ဆၢက့ၤသ့ၣ်တဖၣ်, ကဘၣ်ဘျုးအဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢကစၢ်အိၣ်ဆူၣ်အိၣ်ချ့, ပှဲၤဒီးတၢ်ဂံၢ်တၢ်ဘါလၢအပှဲၤ ကချုးန့ၢ်ဘၣ်အတၢ်အိၣ်ဖျဲၣ်ဆၢက့ၤ အဂီၢ်တဖၣ်အဂီၢ် ပှဲၤဒီးတၢ်သးခုကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ပဝဲကိးနီၢ်ဂၤဒဲး ပတၢ်လိၣ်မိၣ်န့ၢ်သးလီသ့ၣ်တဖၣ် တအိၣ်တဒၢလၢကစၢ်အမဲာ်ညါဘၣ်. ကစၢ်ထံၣ်တုၤကွၢ်ဖျါသ့ၣ်ညါခဲလၢာ်လီၤ. တနီၤနီၤပတၢ်ဂ့ၢ်ကီခဲအိၣ်, တနီၤနီၤဒီးပတၢ်ကိၢ်တၢ်ဂီၤအိၣ်, ပတၢ်ဘၣ်ယိၣ်ဘၣ်ဘီအိၣ်, ဘၣ်ဆၣ်ပမ့ၢ်သ့ၣ်ညါသနာ်က့ဒီး ပမၤစၢၤလိာ်သကိးပသးတသ့ဘၣ်. နကလုၢ်ကထါသိၣ်လိပှၤ ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. အသိးန့ၣ် ပဝဲကိးနီၢ်ဂၤဒဲး ပတၢ်ဂ့ၢ်ကီခဲကိးဂီၤ, ပထံတဘ့ၣ်ကီၢ်တဘ့ၣ်အံၤ အတၢ်ဂ့ၢ်ကီခဲကိးဂီၤခဲလၢာ် ပပာ်ထီၣ်လၢကစၢ်အလိၤ, ပအးလီၤပသးဆူကစၢ်အစုပူၤ, အံးက့ၤကွၢ်က့ၤ ကဟုဘ့ၣ်က့ၤအဘၢပှၤ ဆိၣ်ဂ့ၤဆိၣ်ဝါပှၤ ဆှၢပှၤဒ်တၢ်ဘၣ်ကစၢ်အသးတက့ၢ်. ပျၢ်ပတၢ်ဂံၢ်စၢ် ပျၢ်ပတၢ်ဒဲးဘး တူၢ်လိာ်ဒိကနၣ်ပတၢ်ထုကဖၣ်, ထဲလၢနဖိခွါသးဘိယ့ၣ်ၡူးခရံာ်တဂၤဃီအမံၤအဃိ ပဃ့ကညးစံးဘျုးက့ၤနၤလီၤ. တၢ်အဲၣ်ပပၢ်သးဘိစီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ကနၣ်စၢ်ဧၢ, နိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢအပၢဆှၢတ့ၢ်လံတနံၤအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢအမၤသကိးတၢ်ဒီးပနၢ်ဟူဘၣ်တၢ်အုၣ်သး, လၢကစၢ်ဖိမုၣ်ဃုာ်ဒီးတနံၤအံၤ ယွၤအပှၤမုၣ်လၢတနံၤအံၤ ဒိးဘၣ်ဘျုးဘၣ်ဆိၣ်ဂ့ၤလၢကစၢ်ကိးဂၤဒဲး ကဘၣ်ဘျုးဘၣ်ဆိၣ်လၢနၤအါထီၣ်. ဃုာ်ဒီးတနံၤအံၤဖိမုၣ်ဖိလၢတနံၤနံၤအိၣ်ဖျဲၣ်ဆၢက့ၤ, ဃုာ်ဒီးတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢတၢ်ဘူၣ်ထီၣ်ဘါထီၣ်အလီၢ်, ဃုာ်ဒီးတနံၤအံၤပှၤလၢဟ့ၣ်ခီဟ့ၣ်နီၤတၢ်ကိးဒံနီၢ်ဂၤဒဲး, ယွၤအပှၤမုၣ်လၢဘူၣ်သကိးဘါသကိးယွၤ, လၢသရိာ်စိမိၢ်ပူၤလၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး မၤဒိးအီၤဘၣ်ဒိး, မၤဆံးအီၤဘၣ်ဒိးတုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးဒိၣ်မး, ပကလဲၤသကိးလၢဟံၣ်တၢ်ဘူၣ်တၢ်ဘါဃူဃူဖိးဖိး. ဂီၤနံၤလံ, ပကဟါလီၤလီၤတုၤပှၤတူၢ်အါဘၣ်ဒီး, နံၤလၢအဂ့ၤလီၤ တံၤဒီး, တံၤလီၤအဲၣ်ထူ, နံၤလၢအဂ့ၤ. မ့ၢ်နဘၣ်ကွၢ်ဆူမ့ၢ်လိၤ တၢ်လ့ပစီ